ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ. ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤနီၤ. တနံၤညါဟဲနီၤကၠးတစဲးဖိ အဝဲဒၣ်တနံၤညါန့ၣ် စကဲမူခဲတဲဝဲဒၣ် ဆှၢဝဲဒၣ် message သ့ၣ်တဖၣ်အံၤလၢကမျၢၢ်, ကမျၢၢ်ဒီးပှၤအီစူလၢ်စဲ အီစူလၢ်ကီၢ်နီၣ်, အီစူလၢ်စဲနီၣ် နီၣ် ဘၣ်ဃးဒီးလၢတၢ်သူၣ်ထီၣ်က့ၤကီၢ်သူလ့ၤနီၣ်. အဃိသတးန့ၣ် သုတံၤသုဖိ သုဆွေသုမျိုး မ့ၢ်ခးတၢ်, မ့ၢ်ဂီၤလၢဂ့ၤ, မ့ၢ်ခးတၢ်, အိၣ်လၢတၢ်မဲာ်ညါ ဒီးဟ့ၣ်လီၤသးသမူ, ဖဲမုၢ်ကၢၤယကလုၢ်တအိၣ်ယဲ, ယလဲၣ်လီၤမးယကလုၢ်တအိၣ်ယဲမး, အဘၣ်လဲၣ်, ဟါ, ဟါ, ပအဲၣ်ဒိးလၢကမျၢၢ်ထံဖိကီၢ်ဖိဒီးသုးမုၢ်သံၣ်ဘိသ့ၣ်တဖၣ်န့ၣ် တမ့ၢ်လၢပဘံၣ်လီၤဒီးပခးတၢ်, ပမၤတၢ်ဒီးပတသ့ၣ်ညါ တၢ်ဂ့ၢ်တၢ်ကျိၤ နီတမံၤမံၤဘၣ်. ဘၣ်ဒီးပတၢ်မုၢ်လၢ်သ့ၣ်တဖၣ်န့ၣ်လၢ ပှၤသုးဖိတနီၤနီၤန့ၣ် ယတဲဘၣ်တၢ်လီၤန့ၣ် တၢ်လၢယထံၣ်လၢအဝဲသ့ၣ်န့ၣ်မ့ၢ်နီၤ, အဝဲသ့ၣ် ကဲသုးနာ်က့တသ့ၣ်ညါနၢ်ပၢၢ်တၢ်နီတမံၤမံၤဘၣ်. အခိၣ်အနၢ်သုလီၤန့ၢ်အီၤခိၣ်သၣ်ဃံပူၤလၢလၢကဘၣ်ဒုးတၢ်လီၤ. အခိၣ်အနၢ်သုလီၤန့ၢ်အီၤ အဝဲအခိၣ်နူာ်ကိးပူၤလၢလၢ ပယီၤန့ၣ်မၤအၢမၤသီပပှၤကလုာ်, ပယီၤန့ၣ်မၤသံမၤဝီပပှၤကလုာ်, အလီၤဆီဒၣ်တၢ်တၢ်လၢအဝဲသ့ၣ်သးဟ့ဝဲဒိၣ်ကတၢၢ်တခါန့ၣ် မ့ၢ်တၢ်မနုၤလဲၣ်သုသ့ၣ်ညါ, မ့ၢ်ဝဲဒၣ် တၢ်မၤဆူၣ်မၤစီၤအပှၤကလုာ်မ့ၢ်ဝံၤတၢ်မၤသံဝဲဒၣ်. အဃိသတးန့ၣ် ပပှၤကညီသုးဖိသ့ၣ်တဖၣ်န့ၣ် လၢတၢ်ဂ့ၢ်တခါန့ၣ်န့ၣ် အဖီထီၣ်ကျိ ဒီးလၢတၢ်ဂ့ၢ်တခါန့ၣ် အဖီထီၣ်ကျိဒီးအပှၤကလုာ်န့ၣ် အလီၢ်ကီဒၣ်လၢ အတၢ်အိၣ်ဒီးထံအကီၢ်အဃိန့ၣ် အဖီထီၣ်ကျိ. တနီၤနီၤန့ၣ် တမ့ၢ်လၢပှၤဟဲထၢဆူၣ်န့ၢ်လၢသုးဘၣ်. ခီဖျိလၢအဲၣ်ဘၣ်အပှၤကလုာ် အဲၣ်ဘၣ်အ neighbor အဲၣ်ဘၣ်ဝဲဒၣ် အဝဲဒၣ်ဟၢအပှၤကညီဖိအဃိန့ၣ် လဲၤကဲသုးနီၤ. အဃိန့ၣ် အဝဲဒၣ်ကဟဲတဲဝဲဒၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ အဝဲသ့ၣ်ကြၢးသ့ၣ်ညါကြၢးနၢ်ပၢၢ် တၢ်လၢအဝဲသ့ၣ်မၤဝဲဒၣ်အံၤန့ၣ် အဘၣ်အကမၣ်, ဒီးဘၣ်သ့ၣ်န့ၣ် တနၢ်ပၢၢ်ဝဲဒၣ်လၢ အဝဲဒၣ်အခိၣ်အနၢ်တၢ်ဖံးတၢ်မၤဘၣ်အဃိန့ၣ် ပကဟဲတဲနၢ်ပၢၢ်အီၤလၢတဟါညါအံၤမ့ၢ်နီၤ. ဒီးတနီၤနီၤကဲအံၤန့ၣ် အခးတၢ်န့ၣ် အဝဲသးဆူၣ်ဝဲဒၣ်ကဲလဲၣ်. တဲဒၣ်တၢ်တခါအံၤန့ၣ် ပဘၣ်ခးတပှၢ်လီၤ. ဘၣ်လဲၣ်န့ၣ် ပယီၤကဒဲကဒဲမးအ့ၣ်လိာ်သးဒံးအဃိန့ၣ် ကဲဒၣ်တၢ်ခွဲးတၢ်ယာ်လၢပဂီၢ်လီၤ. အဒွးဝဲဒၣ်လၢပယီၤမ့ၢ် online ဒီးပယီၤလၢထီဒါမ့ၢ် online သ့ၣ်တဖၣ်န့ၣ် အအ့ၣ်လိာ်သးလီၤ. တၢ်လၢပယီၤကဒဲကဒဲလၢအထီဒါမ့ၢ် online သ့ၣ်တဖၣ်န့ၣ်န့ၣ် အတၢ်ဖံးတၢ်မၤမၤမတၤဒ်လဲၣ်, အဝဲသ့ၣ်တဟးဃုကွၢ်တၢ်ကစီၣ်ဘၣ်, ဒီးတနီၤနီၤန့ၣ် တသိဘၣ် phone ဘၣ်, အဃိန့ၣ် တနၢ်ပၢၢ်ဝဲဒၣ်ဘၣ်. အဃိန့ၣ် အဲၣ်ဒိးဟဲတဲဝဲဒၣ်ကမျၢၢ်ထံဖိကီၢ်ဖိဒီးပှၤသုးမုၢ်သံၣ်ဘိသ့ၣ်တဖၣ်န့ၣ်န့ၣ်, သုမ့ၢ်ခးတၢ်န့ၣ် ကဘၣ်မ့ၢ်ဝဲဒၣ်လၢသုခးတၢ်လၢထံသဘျ့ကီၢ်သဘျ့, လၢသုကဘၣ်ခွဲးထွဲးထီၣ်သုသးလၢ ပယီၤသုးမီၤစိရိၤ, ပယီၤသုးမီၤစိရိၤတကးဒံးဘၣ်န့ၣ် လၢကီၢ်ပယီၤအပူၤဒၣ်လဲာ် သုဘၣ်ခွဲးထွဲးထီၣ်သုသးရှဲရှဲလံလံလီၤ. အဘၣ်လဲၣ်န့ၣ် ပှၤခွဲးထွဲးသးဝဲအံၤန့ၣ် မ့မ့ၢ်ဘၣ်ဖုး ပှၤကညီတတၢတဖုနာ်က့ ကလုာ်ဒူၣ်လၢဃၣ်ဃၢၤ ကပိာ်ထွဲထီၣ်အခံကအိၣ်ဝဲဒၣ်လီၤ. အဃိန့ၣ် သုတဘၣ်လိၣ်သးဒ့ဒီတဂ့ၤ, သုတၢ်ဖံးတၢ်မၤအိၣ်လၢလၢသုကဘၣ်မၤန့ၢ်က့ၤသုထံသုကီၢ် သုကဘၣ်အိၣ်ဒီးကီၢ် သုမ့ၢ်ဝဲဒၣ်ကလုာ်တကလုာ်လၢ အိၣ်ဒီးကီၢ်အိၣ်တ့ၢ်ပာ်လံအဃိန့ၣ် သုကဘၣ်စဲးမၤလီၤ. သုမ့ၢ်လဲၤလၢလၢအံၣ်အဲၣ်အံၣ်အဲၣ်န့ၣ် တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် ယအဲၣ်ဒိးဟဲတဲသုလၢလၢ ပှၤကညီတနီၤနီၤန့ၣ် ပှၤကညီတနီၤန့ၣ် အကနံၤဘၣ်ဖးလဲၢ်သုလၢလၢ တၢ်ဖံးတၢ်မၤတခါအံၤလီၤ. ဘၣ်မနုၤလၢအနံၤဘၣ်ဖးလဲၢ်သုလဲၣ်. အဝဲသ့ၣ်န့ၣ် ပှၤကညီလၢအနံၤဘၣ်ဖးလဲၢ်တၢ်သ့ၣ်တဖၣ်န့ၣ်န့ၣ် အတမ့ၢ်ပှၤကညီလၢ အိၣ်လၢကီၢ်ပူၤဖီၣ်ထီၣ်ကျိခးတၢ်တဒူၣ်န့ၣ်ဘၣ်. ပှၤကညီလၢအိၣ်လၢယိၤကီၢ်ပူၤ အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်, အိၣ်ဘၣ်ဝဲဒၣ် အဟံၣ်ဖိဃီဖိပူၤဖျဲးထီၣ်ကွံာ်လံ, ဒီးတကးဒံးဘၣ်န့ၣ် မၤအီၣ်စံးဘှါယဲလၢအပှၤကလုာ်သ့ၣ်တဖၣ်အဖီခိၣ်န့ၣ် အတၢ်လဲၤလၢအဘၣ်ဂ့ၢ်ဘၣ်ဝီလံ. အမ့ၢ်ဆီတလဲအနိးခံန့ၣ် သ့ၣ်ညါဝဲဒၣ်လၢ တၢ်လၢအီၣ်ဘၣ်ပာ်ဝဲဒၣ်ခဲအံၤ, တၢ်လၢတၢ်အိၣ်ဒီးအီၤခဲခဲအံၤန့ၣ် အကစိရှုံးဝဲဒၣ်ခဲလၢာ် အကရှုံးဝဲဒၣ်ခဲလၢာ်အဃိသတးန့ၣ် အဲၣ်ဒိးလၢပှၤသုးဖိသ့ၣ်တဖၣ်န့ၣ် စဲးဒုးတၢ်လၢအလုၢ်အပှ့ၤတအိၣ်ဘၣ်, စဲးဒုးတၢ်လၢဟ့ၣ်လီၤသးသမူ တမ့ၢ်လၢထံသဘျ့ကီၢ်သဘျ့ဘၣ်, တမ့ၢ်လၢအထံအကီၢ်ဂီၢ်ဘၣ်န့ၣ် အဝဲသုသးဟးဂီၤတဂ့ၤန့ၣ် အဝဲသ့ၣ် brainwash ဝဲဒၣ်အဝဲသ့ၣ် အဝဲဒၣ် ဝါဒဖြန့်ဝဲဒၣ် တၢ်ဂ့ၢ်တၢ်ကျိၤလၢအမ့ၢ်အတီသ့ၣ်တဖၣ်န့ၣ်အဃိန့ၣ် ဟးမၤလီၤနံၤဝဲဒၣ်တၢ်လၢ ပှၤ KTLA ဖိမ့ၢ်ဂ့ၤ ပှၤကီၢ်သူလ့ၤပဒိၣ်သ့ၣ်တဖၣ်အတၢ်ဖံးတၢ်မၤန့ၣ်လီၤ. အဝဲန့ၣ်န့ၣ် သုကဘၣ်သ့ၣ်ညါ တၢ်လၢအဝဲသ့ၣ်မၤဝဲဒၣ်န့ၣ် တၢ်သ့ၣ်တဖၣ်န့ၣ် အဃိန့ၣ် ယအဲၣ်ဒိးတဲဘၣ်သးပှၤသုးဖိသ့ၣ်တဖၣ်န့ၣ် နသု မ့ၢ်အိၣ်ဒံးလၢ KNU တၢ်တီခိၣ်ရိၣ်မဲအဖီလာ်န့ၣ် သုသံမ့ၢ်ဝဲဒၣ်တၢ်ကလီကလီလီၤ. သုမၤတၢ်ခဲလၢာ်ခဲဆ့န့ၣ် အတကဲလၢသုပှၤကလုာ်အဂီၢ်နီတခါခါဘၣ်. ကဲဝဲဒၣ်ပယီၤတၢ်ဂံၢ်တၢ်ဘါခဲလၢာ်လီၤ. အဘၣ်လဲၣ်န့ၣ် ပယီၤမ့ၢ်ဘၣ်သးဟ့ၣ်လီၤသု ကီၢ်ဆၢဖှိၣ်တၢ်ခွဲးတၢ်ယာ်န့ၣ် သုတဘၣ်လိၣ်ဖီၣ်ထီၣ်ကျိဒီးခးပယီၤနံၣ် 70 ဘျဲၣ်ဘၣ်န့ၣ် တၢ်တခါန့ၣ်န့ၣ် သုကဘၣ်သ့ၣ်ညါသုပှၤကလုာ်တၢ်ကီတၢ်ခဲ သုကဘၣ်သ့ၣ်ညါသုပှၤကလုာ်တၢ်စံၣ်စိၤတဲစိၤ. ခဲခဲအံၤ ပယီၤတနီၤနီၤန့ၣ် အါထီၣ်ဝဲဒၣ်အကိာ်ပူၤဒ်လဲၣ်သုသ့ၣ်ညါ ကလုာ်လၢအဝဲဒၣ် လူမျိုးန့ၣ် 135 မျိုးရှိတယ် ဝဲဒၣ်. အအံၤပှၤကညီခွဲးထွဲးထီၣ်သးန့ၣ် ဆိကမိၣ်ဒၣ်လၢ အကဝဲဒၣ် okay ပှၤကညီမ့ၢ်တခွဲးထွဲးထီၣ်သးဘၣ်နာ်က့န့ၣ် လၢပှၤကလုာ်သ့ၣ်တဖၣ်အဖီခိၣ်, လၢပှၤတဲယသးသ့ၣ်တဖၣ်အဖီခိၣ်န့ၣ် ပယီၤဟ့ၣ်တ့ၢ်ဃာ်တၢ်ခွဲးတၢ်ယာ်မတၤဒ်လဲၣ် မ့ၢ်ကပမ့ၢ်တခွဲးထွဲးသးဘၣ်နာ်က့, တၢ်လၢပတဒိးန့ၢ်ဘၣ်ဘၣ်, ပအိၣ်ခိးအနံၣ် 70 ဘျဲၣ်အတီၢ်ပူၤ ပတန့ၢ်ဘၣ်ဘၣ်န့ၣ် သုကစဲးအိၣ်ခိးန့ၣ်န့ၣ် မ့ၢ်သုကဲဝဲဒၣ်ထွံၣ်ပျုၢ်လီၤ. သုတကဲဝဲဒၣ်ပှၤကညီဘၣ်, သုတမ့ၢ်စ့ၢ်ကီးပှၤကညီလၢအမၤလၢအပှၤကလုာ်အဂီၢ်ဘၣ်. အဝဲန့ၣ်အဖျါဝဲပျီပျီရှဲရှဲလီၤ. ပယီၤယိကဲဝဲဒၣ်မနုၤလဲၣ်သုသ့ၣ်ညါ, ပယီၤလၢအဝဲတဲဆါပပှၤကညီဖိခွဲးထွဲးထီၣ်သးလၢထံသဘျ့ကီၢ်သဘျ့တခါန့ၣ်, ပယီၤသ့ၣ်တဖၣ်န့ၣ်န့ၣ် ပနၢ်ပၢၢ်အီၤသ့, အဘၣ်လဲၣ် အမၤလိထဲဝဲဒၣ်လၢအကစၢ်ခိၣ်နၢ်အတၢ်စံၣ်စိၤတဲစိၤလီၤခီဒ်န့ၣ်, အကထံၣ်ဝဲဒၣ်ထဲလၢပယီၤန့ၣ်ဂ့ၤလီၤ. ကလုာ်ဒူၣ်သ့ၣ်တဖၣ်န့ၣ် မၤတၢထီၣ်တၢလီၤတၢ်လီၤ. တၢ်ခါန့ၣ် တမ့ၢ်တၢ်လီၤကမၢကမၣ်ဘၣ်. လၢပကဘၣ်လဲၤ attack အီၤ ဘၣ်လဲၤတဲအီၤနာ်က့န့ၣ် တမ့ၢ်ပတၢ်ဖံးတၢ်မၤဘၣ်. တၢ်လၢပဝဲဒၣ်ပတၢ်ဖံးတၢ်မၤန့ၣ် ပကဘၣ်တဲနၢ်ပၢၢ်ဒၣ်သုးမုၢ်သံၣ်ဘိလၢအဒုးတၢ်, ပကဘၣ်တဲနၢ်ပၢၢ်ဒၣ်ကမျၢၢ်, ပကဘၣ်တဲနၢ်ပၢၢ်က့ၤပထံဖိကီၢ်ဖိလၢ တၢ်လၢပမိၣ်န့ၢ်သးလီ, တၢ်လၢအဝဲသ့ၣ်မိၣ်န့ၢ်သးလီ, ဒီးတၢ်လၢ ပဘၣ်သးလၢတၢ်ပၢၢ်ဆၢအပူၤဒီး ပဖီၣ်ထီၣ်စုကဝဲၤလၢတၢ်ဂ့ၢ်မနုၤလဲၣ်န့ၣ် အဝဲသ့ၣ်ကြၢးသ့ၣ်ညါဝဲဒၣ်အဃိန့ၣ် ပဘၣ်တဲနၢ်ပၢၢ်ဝဲဒၣ်အါအါလီၤ. နမၤဒ်သိးလၢပှၤကညီလၢတမၤလိန့ၣ် ပှၤကညီတနီၤနီၤန့ၣ် ကွၢ်တၢ်ပိာ်မုၣ်အီၤတဂၤန့ၣ်မး, အတဲလီၤဝဲဒၣ်တၢ်ကစီၣ်န့ၣ်, တဲဒၣ် စီၤဘၣ်အူန့ၣ် တဲဝဲဒၣ် အဝဲခွဲးထွဲးသးလၢကီၢ်ပယီၤအပူၤန့ၣ် မတၤတဂၤစဲးထိန့ၢ်အမံၤလဲၣ် တဲဒၣ်ခွဲးထွဲးသးန့ၣ် အန့ၣ်ကဲပှၤကညီမုၣ်လီၤနီၤ, အတဲပၠးတၢ်လၢယိၤန့ၣ်, ဖုဘိ အဝဲဒၣ် သုးခိၣ်ကျၢၢ်နဒါအမံၤလၢ ကီၢ်ခိၣ်စီၤဘၣ်အူကၠံ ဖဲလဲၣ်တဂၤလဲၣ်မး အခွဲးဝဲဒၣ်မးတဘၣ်ဘၣ်. မ့မ့ၢ်ပှၤကညီလၢ အမဲာ်ဆှးသ့ အတဲကဘူၣ်ဝဲလဲၣ်. ဖုနဒါမံၤလၢကီၢ်ခိၣ်စီၤဘၣ်အူကၠံဒီးကွၢ်ပှၤကညီခံဂၤ, အကွၢ်ဝဲထံလၢသိဒီး ပှၤကညီလၢ 1947, 46 သ့ၣ်တဖၣ်ဒုးဒၣ်, ခဲကဲလၢ 2026 န့ၣ်မးန့ၣ် ပှၤခံဂၤန့ၣ်မးအခွဲးဝဲတဘၣ်ဘၣ်. ကကိးဝဲဒၣ်ပိာ်ဆိၣ်နဒါမံၤန့ၣ် ကိးဝဲဒၣ်လၢ ဘိဟဲဝဲဒၣ် စီၤဘၣ်အူ အဃိန့ၣ် ပှၤကကဲန့ၣ်သ့ၣ်တဖၣ်န့ၣ် နမ့ၢ်လဲၤရှဲပၠးဘၣ်အီၤ ပှၤကညီတၢ်စံၣ်စိၤတဲစိၤမ့ၢ်ဂ့ၤ, နမ့ၢ်လဲၤရှဲပၠးဘၣ်အီၤ ပှၤကညီအတၢ်ပာ်အတၢ်အိၣ်သးအတၢ်တူၢ်ဘၣ်ခီၣ်ဘၣ်မ့ၢ်ဂ့ၤ, တမ့ၢ်အကနၢ်ပၢၢ်ဝဲဒၣ်ဘၣ်. တုၤဒၣ်လဲာ်လၢပိာ်ဆိၣ်နဒါမံၤလၢ ကီၢ်ခိၣ်စီၤဘၣ်အူကၠံခံဂၤန့ၣ် ခွဲးဆါဝဲဒၣ်မးတဘၣ်ဘၣ် ဆိဝဲလၢတဂၤဃီန့ၣ် နဆိကမိၣ်ပၠးမး ရှဲတဲယတူလဲတ့ၢ်တၢ်စၢ်ဘံဘီ မ့ၢ်လီၤန့ၣ် ဗမာ သူတို့က ဗမာအကြောင်းမှာ ပြီးတယ်ဆိုတော့ သိလား။ ဗမာအကြောင်းပဲ သိတယ်။ ဗမာတွေက ဒီတိုင်းရင်းသားအတွက် တိုင်းရင်းသားအပေါ်မှာ ဒီလိုမျိုးကောင်းတယ်။ ဗမာလူမျိုးက တိုင်းရင်းသားအပေါ်မှာ ဒီလိုမျိုးလုပ်ထားတယ်။ ဒီလိုဆောက်ထားတယ်။ ဘာတွေညာတွေ ဒါတွေပဲ သူတို့နားလည်ထားတယ်။ ဒါတွေပဲ သူတို့သိတယ်ဆိုတော့ ဒီလိုမျိုးပဲ သူတို့ပြောတာပေါ့။ ဗိုလ်ချုပ်စောဘဦးနဲ့ ဗိုလ်ချုပ်နဒါမြတော့မှ ခွဲခြားမတတ်ကတည်းက သူ့အဆင့် သူ့ရဲ့သမိုင်း သူ့ရဲ့ကရင်တွေက ဘယ်လို ကျော်ဖြတ်လာတယ်ဆိုတာ သူမှမသိတာ။ နထံၣ်ဧါ။ အဃိန့ၣ် အဝဲသ့ၣ်ပာ်သးလၢ ငါကရင်မပဲ ဒီကိစ္စကို ငါထောက်မခံဘူး။ ကရင်မတော့ ဟုတ်တယ်။ ဒါပေမဲ့ ကရင်သမိုင်းမှ မသိတာဆိုတော့ ဒီလိုစကားမပြောတာ။ သူ့ကိုယ်သူ မှန်တယ်လို့ သူထင်တာလေ။ တၢ်ပိာ်မုၣ်အိၣ်တဂၤန့ၣ် သုကထံၣ်ဘၣ်လီၤ တဲပၠးဒၣ်လၢယိၤကျိာ်ဒံးဒံးဧါ။ အန့ၣ်န့ၣ် ပှၤကညီတဂၤလၢ အတဲတၢ် ပှၤခံဂၤလၢအမံၤဟူသၣ်ဖျါလၢ ကီၢ်ခိၣ်စီၤဘၣ်အူကၠံ အခီပညီန့ၣ် ဖုနဒါအမၤမတၤဒ်လဲၣ်မးန့ၣ် တနၢ်ပၢၢ်တသ့ၣ်ညါဝဲဒၣ်ဘၣ်။ ကီၢ်ခိၣ်စီၤဘၣ်အူကၠံန့ၣ် အမၤမတၤဒ်လဲၣ်မးန့ၣ် အဝဲတသ့ၣ်ညါနၢ်ပၢၢ်ဝဲနီတမံၤ အိၣ်ဒီးတၢ်လၢအဝဲဟဲထီၣ်လၢလဲၤခိၣ်ဒီး အဲၣ်ဒိးထီၣ်အဝဲဒၣ် အဲၣ်ဒိးထီဒါဝဲဒၣ် တၢ်ထုးဖးသးလၢထံသဘျ့ကီၢ်သဘျ့တခါအံၤလီၤအဃိသတးန့ၣ် ခွဲးဆါပှၤကညီခံဂၤမးတဘၣ်ဘၣ်န့ၣ်ဧါ။ ပှၤဒ်န့ၣ်သ့ၣ်တဖၣ်န့ၣ်န့ၣ် အဝဲသ့ၣ်န့ၣ် လေ့လာမှုမရှိဘူး, အတလေ့လာတၢ်ဘၣ်အဃိန့ၣ် အဝဲသ့ၣ်တဲဒၣ်နၤပတီၢ်ညါန့ၣ် တုၤလၢတၢ်လဲၤလၢနကနၣ်န့ၣ် အဝဲလဲၤက့ၤလၢ အတဘၣ်လိာ်သးနီတစဲးဘၣ်ဒံးဧါ. အဃိန့ၣ် ယအဲၣ်ဒိးတဲလၢပှၤကညီဖိလၢ တအိၣ်လၢကီၢ်ပယီၤဘၣ်, အိၣ်လၢကစၢၢ်ကျါ, ဟ့ၣ်လီၤသးလၢသးသမူကျါ, မၤတၢ်လၢပှၤကလုာ်အဂီၢ်သ့ၣ်တဖၣ်န့ၣ် သုကဘၣ်ဃုသ့ၣ်ညါနၢ်ပၢၢ်, သုကဘၣ်ဃုသ့ၣ်ညါသုပှၤကလုာ်ထံဖိကီၢ်ဖိလိၣ်ဘၣ်တၢ်မတၤဒ်လဲၣ်. ကဲန့ၣ်မးသုခွဲခြားတၢ်ကဘၣ်ခိၣ်နၢ်တဂၤအံၤန့ၣ် အလဲၤဒၣ်န့ၣ် အဘၣ်ဃုာ်လၢထံဖိကီၢ်ဖိအတၢ်ဘၣ်သး, အလဲၤဒၣ်န့ၣ်ဘၣ်ဃုာ်လၢ အဝဲဒၣ် အဝဲသ့ၣ်ကစၢ်တၢ်ဘၣ်သး, မၤတၢ်ဝဲအံၤန့ၣ် အဘၣ်ကမၣ်န့ၣ် သုကဘၣ်သ့ၣ်ညါပဲာ်ထံနီၤဖးမး. အအံၤဝဲ ပှၤသုးဖိဒီဒူၣ် ထံၣ်ယၤလၢ PDF ဖိသ့ၣ်တဖၣ်န့ၣ် ဟဲခးသကိးတၢ်လၢအဝဲသ့ၣ်အဃိန့ၣ် အဝဲသ့ၣ်ပာ်ဒိၣ်ဝဲဒၣ်ပယီၤ ပယီၤတဒူၣ်နာ်က့န့ၣ် ဟ့ၣ်လီၤသပှၢ်အသးလီၤ. ပှၤဟ့ၣ်လီၤပှၤသးဝဲလၢတၢ်ဂ့ၢ်မနုၤလီၤ. ဒ်သိးဒီးခိၣ်နၢ်လၢအဝဲသ့ၣ်အဲၣ်ဝဲတဂၤန့ၣ် အကဒိးန့ၢ်ဘၣ်က့ၤအတၢ်စိတၢ်ကမီၤအဃိန့ၣ် အဟ့ၣ်လီၤအသးလီၤဒီး တမ့ၢ်လၢပှၤကဟ့ၣ်သုတၢ်ခွဲးတၢ်ယာ်, ပှၤဒုးန့ၢ်ထီၣ်တၢ်လၢပှၤကစၢ်ဒၣ်ဝဲတၢ်ခွဲးတၢ်ယာ်လီၤ. တမ့ၢ်သုဂီၢ်နီတခါခါဘၣ်. အဝဲန့ၣ်သုကဘၣ်သ့ၣ်ညါ, ပယီၤန့ၣ် အတဒုးန့ၢ်တၢ်လၢသုဂီၢ်နီတဘျီဘျီဘၣ်. တိၢ်နီၣ်ဃာ်, တိၢ်နီၣ်ဃာ်. သုကဘၣ်သ့ၣ်ညါတၢ်ဂ့ၢ်တဒူၣ်န့ၣ်, အအံၤသုတဲလၢသုဒုးလၢသုထံသုကီၢ်အဂီၢ်, ပှၤသၢအီၣ်သုလီၤ. တမ့ၢ်ထံကီၢ်အဂီၢ်ဘၣ်. တုၤဒၣ်လဲာ်လၢ နသုပှၤကတိၤတၢ်ပၢသမၢဝဲဒၣ် တၢ်ခွဲးထွဲသးလၢကီၢ်ပယီၤအပူၤ, တၢ်အိၣ်ဃုာ်အီၣ်ဃုာ်လၢကီၢ်ပယီၤအပူၤန့ၣ်, သုပှၤကတိၤတၢ်ပၢသ့ၣ်တဖၣ်န့ၣ် သမၢဝဲဒၣ်န့ၣ်, သုဆိကမိၣ်စါ, နသုဒုးတၢ်လၢတၢ်မနုၤအဂီၢ်လဲၣ်န့ၣ်, သုပဲာ်ထံနီၤဖးကဒါက့ၤ, သုဒုးတၢ်လၢတၢ်ကလီကလီ, သုဒုးတၢ်လၢပှၤတဒူၣ်ပှၤတထၢစံးဘှါယံၤအဂီၢ်လီၤ. တမ့ၢ်သုဒုးတၢ်လၢသုကမၤပူၤဖျဲးဝဲဒၣ် နသုဖိစိၤလံၤစိၤလၢကဟဲအိၣ်ဘၣ်ဒီးကၠိ, ကအိၣ်ဘၣ်ဒီးတၢ်ကူၣ်ဘၣ်ကူၣ်သ့, ကအိၣ်ဒီးအထံအကီၢ်, အတမ့ၢ်ဘၣ်. အဃိန့ၣ် ဃုသ့ၣ်ညါတၢ်ပှၤသုးဖိသ့ၣ်နဝါ အအံၤသုဒုးတၢ်အနံၣ်ပှဲၤပှဲၤအံၤန့ၣ် အကဲဘျုးကဲဖှိၣ်လၢကမျၢၢ်မတၤဒုအဂီၢ်လဲၣ်. အကဲဘျုးကဲဖှိၣ်မ့ၢ်လၢသုခိၣ်သုနၢ်လီၤကတူၢ်လီၤကတာ်တၢ်ယိးတၢ်နါတရဲတခးတဒူၣ်န့ၣ် အဟံၣ်ဖိဃီဖိအဂီၢ်ဒီး အဝဲသ့ၣ်စံးဘှါယဲအဂီၢ်လီၤမး. နသုကမျၢၢ်တၢ်ကဲဘျုးကဲဖှိၣ်မတၤဒုလီၤ. နသုကမျၢၢ်တၢ်ကဲဘျုးကဲဖှိၣ်မတၤဒုလဲၣ်သုသ့ၣ်ညါ. ဘၣ်စံၣ်ပယီၤကိးနံၤဒဲး တၢ်ဖံးတၢ်မၤတအိၣ်ဘၣ်, ဖိတထီၣ်ဘၣ်ကၠိဘၣ်, ဝၤသံဖိသံကိးနံၤဒဲး အဝဲန့ၣ် တၢ်သုအိးထီၣ်တၢ်ဒုးသုဒုးပယီၤဆၢကတီၢ်ခဲခဲန့ၣ် တၢ်ကဲဘျုးကဲဖှိၣ်လၢနသုဂီၢ်, တမ့ၢ်ကမျၢၢ်အဂီၢ်ဘၣ်. ကမျၢၢ်သံကိးနံၤဒဲးလီၤ. အအံၤဒၣ်ဘီဒုးတၢ် က့ၤပှ့ၤဟီၣ်ခိၣ်လၢမဲၢ်စီၤအပူၤန့ၣ် တဘ့ၣ်ဘ့ၣ်ခံဘ့ၣ်ဘ့ၣ်သၢဘ့ၣ်ဘ့ၣ်န့ၣ် လၢတၢ်ဂ့ၢ်မတၤဒ်လဲၣ်. ပှၤသုးဖိလၢအဒုးတၢ်လၢဟးဃ့တၢ်ဆီၣ်ထွဲမၤစၢၤလၢလါခိၣ်, အပှ့ၤဟီၣ်ခိၣ်ကန့ၢ်တဘ့ၣ်ခံဘ့ၣ်သၢဘ့ၣ်လၢယိၤကီၢ်အပူၤန့ၣ် ပှ့ၤဝဲကန့ၢ်လၢကျဲမတၤဒုတဘိလဲၣ်. ခီဖျိလၢပှၤဒုးအီၣ်စံးဘှါယံၤအဃိန့ၣ်, နဲနသုလၢသုဟ့ၣ်လီၤသးလၢတၢ်မဲာ်ညါတဒူၣ်န့ၣ်မး, သုဖိသုမါအီၣ်ဘၣ်မတၤဒ်လဲၣ်, နီတမံၤမံၤဘၣ်. ဝ့ၢ်မ့ၢ်အိၣ်လၢ KTLA အကျါ, မတၤဒုအိၣ်လဲၣ်. ခဲခဲအံၤ ဝ့ၢ်မ့ၢ်ဝဲတ့ထီၣ်န့ၣ်ဟံၣ်တဖျၢၣ်န့ၣ်, ထီၣ်ဘးလၢစ့ယီၤကျီလၢအကယၤညါ. ဝံၤန့ၣ်ဘၣ်မနုၤအဃိသးလၢသုခိၣ်သုနၢ်သ့ၣ်တဖၣ်န့ၣ်, အဂုာ်လဲၤတ့ယိၤတၢ်ဂီၤခိၣ်, အဂုာ်လဲၤတ့ဝဲဒၣ် ဟံၣ်အဃီလၢယိၤကီၢ်ပူၤလီၤ. ပှၤမၤတၢ်လၢပှၤဟံၣ်ဖိဃီဖိအဂီၢ်လီၤ. အဘၣ်လဲၣ်, ပှၤသ့ၣ်ညါခိၣ်နၢ်သ့ၣ်တဖၣ်အံၤန့ၣ် တမ့ၢ်အမၤန့ၢ်အပှၤကလုာ်တၢ်ဘၣ်. အမ့ၢ်တမၤပာ်န့ၢ်အဖိအမါတၢ်အဒံၣ်အဖိတၢ်ကဲန့ၣ်ဘၣ်န့ၣ်, အဝဲသ့ၣ်မ့ၢ်သံဘၣ်ဖုးန့ၣ် အဖိအမါဟံၣ်ဖိဃီဖိန့ၣ် ကဘၣ်ကီဘၣ်ခဲ. အဃိန့ၣ် ဂုာ်ကျဲးစၢးလဲၤမၤဆိပာ်တၢ်လၢယိၤကီၢ်ပူၤ. ပှၤသုးက့ယဲၢ်လၢညါခါကျၢၤလိာ်သးလၢယိၤတၢ်ဂီၤခိၣ်မတၤဒုဖဲလဲၣ်. ခဲခဲပှၤသုးက့ယဲၢ်လၢ အကဲထီၣ်သုးဒ့ခိၣ် ကီၢ်ရ့ၣ်ခိၣ် သုးက့ခိၣ်တၢ်တဒူၣ်န့ၣ် ဂုာ်လဲၤမၤ ယိၤတၢ်ဂီၤခိၣ်လၢာ်လံ. အဃိန့ၣ် ယအဲၣ်ဒိးတဲသုပှၤသုးဖိသ့ၣ် ကၠီၣ်သုမဲာ်သုနါ, သုခးတၢ်လံန့ၣ် ခးလၢသုထံသုကီၢ်အဂီၢ်, တမ့ၢ်သုဘၣ်လဲၤခးန့ၢ်ဝဲဒၣ် ပှၤကညီလၢလဲၤတ့ထီၣ်ဟံၣ်လၢယိၤကီၢ်အပူၤသ့ၣ်တဖၣ်, ဘၣ်မနုၤအဃိသးလၢ ယတဲဒ်န့ၣ်လဲၣ်. ခီဖျိလၢသုအိးထီၣ်တၢ်ဒုး, သုသံခဲးန့ၢ်တၢ်, သုမၤခဲးန့ၢ်တၢ်, သုခးပိၢ်န့ၢ်ကျိအဃိဒၣ်န့ၣ် အဝဲသ့ၣ်အိၣ်ဘၣ်ဂ့ၤဝါဝါ, အဘၣ်လီၤ. ပှၤကမျၢၢ်သ့ၣ်တဖၣ်ထံၣ်ဝဲဒ်အံၤ, ပှၤခိၣ်နၢ်တဒူၣ်အံၤ မၤတပှၢ်လီၤနၤလၢအပှၤကလုာ်အဂီၢ် ခးတပှၢ်ဟ့ၣ်လီၤတပှၢ်သးသမူ, ပှၤဟ့ၣ်လီၤသးသမူန့ၣ်မတၤတဂၤလဲၣ်, နသု တမ့ၢ်ပှၤကညီလၢနအိၣ်လၢယိၤကီၢ်ပူၤသ့ၣ်တဖၣ်န့ၣ်ဘၣ်. အဃိသတးန့ၣ် အဝဲသ့ၣ်ထီဒါဝဲဒၣ်ထံသဘျ့ကီၢ်သဘျ့ လၢတၢ်ဂ့ၢ်မတၤဒ်လဲၣ်, အတယုၢ်တံၢ်သးဒီဘၣ်လၢတၢ်လၢၤဘၣ်, အတအီၣ်ကလီဘၣ်လၢတၢ်လၢၤဘၣ်အဃိန့ၣ်, ပှၤနာ်န့ၣ်ပှၤမတၤတဂၤလဲၣ်, ပှၤနာ်န့ၣ်သုထံဖိကီၢ်ဖိဒီးပှၤသုးဖိလၢတၢ်မဲာ်ညါလီၤ. ပှၤကညီတနီၤဘၣ်သးဆဲးလဲၣ်သးလၢသရၣ်မုၣ်ကျိာ်မတၤဒုကျိာ်, ဟဲ, ဟဲဆဲးလဲၣ်သးတဂ့ၤ. တၢ်လၢသုသ့ၣ်ညါအိၣ် ပသ့ၣ်ညါတအိၣ်ဘၣ်သ့, တၢ်လၢပသ့ၣ်ညါသုတသ့ၣ်ညါဘၣ်သ့, ဘၣ်သ့ၣ်သ့ၣ်န့ၣ် သုသ့ၣ်ညါသုဘၣ်သးမၤဘျီၣ်သုမဲာ်သ့ၣ်သ့, သုဘၣ်သးမၤတအၢသုနၢ်သ့ၣ်သ့. ပှၤကညီတနီၤနီၤန့ၣ် ထံၣ်ဝဲဒၣ်ပတဲတၢ်ကဲန့ၣ် တဲလၢပတဲဆါပှၤသုးဖိ, ပှၤသုးဖိန့ၣ် ပတတဲဆါအီၤဘၣ်. ဘၣ်ဆၣ်သနာ်က့ ပှၤသီစါအီၤလၢ တမ့ၢ်လၢ အဝဲသ့ၣ်မိၣ်န့ၢ်သးလီဘၣ်အဃိန့ၣ် ပတဲခဲဒၣ်လၢပှၤသုးဖိအဂီၢ်ခီလီၤ. ပှၤသုးဖိတဒူၣ်န့ၣ် တမ့ၢ်သုဆွေသုမျိုး, တမ့ၢ်သုပုၢ်သုဝဲၢ်, တမ့ၢ်သုပၢ်, တမ့ၢ်သုအဘူးအတံၢ်နီတဂၤ, တမ့ၢ်သုဝၤ. အဃိသတးန့ၣ် တၢ်တဲလၢပတဲတဒူၣ်အံၤန့ၣ် ဘၣ်သ့ၣ်ကဘၣ်ဒိဘၣ်ထံးနသုဘၣ်လီၤ. ပှၤသုးဖိတဒူၣ်အံၤမ့ၢ်ကနၣ်ဘၣ်ဖုးပတဲတၢ်, မ့ၢ်သ့ၣ်ညါက့ၤတၢ်မ့ၢ်တၢ်တီ, နသုတယုၢ်တံၢ်သးဒီလီၤဘၣ်လၢ NGO က့လၢၤဘၣ်, သုတယုၢ်တံၢ်သးဒီဘၣ်လၢ အဝဲဒၣ် ပှၤကမျၢၢ်က့လၢၤဘၣ်, သုတယုၢ်တံၢ်သးဒီဘၣ်လၢ အဝဲဒၣ်တၢ်ကရၢကရိလၢသုခးတီၣ်ထီၣ်ကျိၣ်စ့တၢ်မၤစၢၤလၢသုပှၤကလုာ်သ့ၣ်တဖၣ်န့ၣ်, ပှၤကလုာ်ဘၣ်ဒိဘၣ်ကဲဖဲအံၤ, ပှၤကလုာ်ဘၣ်ကဲဘၣ်ကဲဖဲ, အလဲၤတုၤလၢသုပှၤကလုာ်ပှဲၤ percent လဲၣ်, အလဲၤတုၤလၢသုကီၢ်ပူၤပှဲၤ percent လဲၣ်န့ၣ်, တၢ်တဒူၣ်န့ၣ်န့ၣ် အဝဲဒၣ်သုတအီၣ်ဘၣ်လၢၤဘၣ်အဃိသတးန့ၣ်, သုတဲလၢပတဲဟးဂီၤဒၣ်, သုမ့ၢ်တဲလၢပတဲဟးဂီၤဒၣ်န့ၣ်, ကးသု, သုးက့နွံမ့ၢ်လၢာ်, ထံဖိကီၢ်ဖိလီၢ်ကီမတၤဒ်လဲၣ်. သုကမၤလူၤပိာ်ထွဲဒ်သိးထံဖိကီၢ်ဖိမၤအလီၢ်ကီဧါ. ဟ့, သုဟးသံကွၢ်ထံဖိကီၢ်ဖိတၢ်ဘၣ်သးမးမ့ၢ်တဘူၣ်ဘၣ်န့ၣ်, သုကဲခိၣ်ကဲနၢ်သ့ၣ်, သုလံၣ်သုလီတၢ်, သုလံၣ်ကမျၢၢ်, သုမၤဘံၣ်ကမျၢၢ်မဲာ်, သုမၤတအၢကမျၢၢ်မဲာ်လီၤ. သုမ့ၢ်တဲလၢသုကဲဝဲဒၣ်ပှၤမၤတၢ်ပၢၢ်ဆၢလၢ မၤန့ၢ်ပှၤကလုာ်တၢ်လၢတတီလိၤလိၤ, မၤမဲလၢအတီအလိၤ, သုကဒိးယွ့သးလၢကမျၢၢ်မဲာ်ညါမး သုဒိးယွ့သးမးတဘူၣ်ဝဲ, က့ၤကွၢ်လီၤသုစ့ၣ်သုတၢ်, နသုပတီၢ်, သုတၢ်အိၣ်မူ, သုမၤတၢ်ပၢၢ်ဆၢ, သုပာ်တ့ၢ်သမိုင်းလၢအဘၣ်အၢ တၢ်မ့ၢ်တၢ်တီ, တလိၣ်လၢဟဲဆဲးလဲၣ်သး လၢတဲဆါလၢ သုးမုၢ်သံၣ်ဘိ, သုးမုၢ်သံၣ်ဘိလၢပှၤတဲဝဲဒၣ်သ့ၣ်တဖၣ်န့ၣ်, သုးမုၢ်သံၣ်ဘိလၢပှၤတဲဝဲသ့ၣ်တဖၣ်န့ၣ်, မ့ၢ် လၢအဖီလာ်တဒူၣ်န့ၣ် မတၤတတဲဘၣ်, ပှၤသ့ၣ်ညါ, ပှၤပာ်ကဲအဝဲသ့ၣ်လၢဆၣ်ဖိကီၢ်ဖိ, ပှၤမၢအဝဲသ့ၣ်ဃီလီၤ. နမၤအဲၣ်မၠးထူကျၢမတၤဒ်လဲၣ်. ဟါ, ခဲခဲယၤဒူထီၣ်ဒီးလံ, နဘုဖီ, နွားကျောင်းသား, လဲၤကဲထီၣ်ဒီးမတၤဒ်လီၤလီၤခဲခဲအံၤ. ယကတဲသု, သုပတီၢ်တဒူၣ်န့ၣ်န့ၣ် သုကလဲၤလၢသုဆ့ၣ်နီၤတဲမုာ်ဒိးဝဲဒၣ်, ပကလဲၤလၢကီၢ်ပယီၤကီၢ်ဆၢဖှိၣ်န့ၣ် ကကဲဘျုးကဲန့ၣ် ပကမၤကဲကဲန့ၣ် မတၤဒ်ကဲန့ၣ်, အတကဲထီၣ်နီတဘျီဘျီဘၣ်. သုဆ့ၣ်နီၤတဲမုာ်ကမျၢၢ်အသး, သုဆ့ၣ်နီၤမၤဘံၣ်ကမျၢၢ်အမဲာ်, ကဲသိးဒီးလၢကမျၢၢ်ဘၣ်သးနၢ်ဟူမတၤဒ်လဲၣ် သုဟးတဲန့ၢ်ခီလီၤ. အနီၢ်ကီၢ်န့ၣ်သု goal, သု destination, နသုတၢ်မိၣ်န့ၢ်သးလီ နသုတၢ်တိာ်ပာ် သုတၢ်ကတဲာ်ကတီၤပာ်လၢကမျၢၢ်အဂီၢ် တအိၣ်နီတမံၤမံၤဘၣ်. အဝဲန့ၣ်တၢ်မ့ၢ်တၢ်တီလီၤ. ဘၣ်မနုၤလၢယတဲဘူၣ်လဲၣ်. နသုလဲၤကွၢ်စၢ်ဝဲသုးက့တဘ့ၣ်တဘ့ၣ် မတၤဒုတၢ်လဲၤထီၣ်လဲၤထီအိၣ်လဲၣ်. တၢ်လၢတၢ်လီၢ် တၢ်လၢ generation တခါတခါန့ၣ် တၢ်မ့ၢ်လဲၤထီၣ်လဲၤထီန့ၣ် ခိၣ်နၢ်မ့ၢ်လဲၤထီၣ်လဲၤထီန့ၣ် ကမျၢၢ်နာ်က့ကဘၣ်လဲၤထီၣ်လဲၤထီ. ဝဲအံၤခိၣ်နၢ်အီၤဒုးလဲၤထီၣ်လဲၤထီညါန့ၣ် ကဲသထ့လၢ millionaire အဝဲဒၣ်ဟ billionaire အဝဲဒၣ် billionaire ကမျၢၢ်ခီဒုးန့ၣ် တၢ်တမံၤမးတအိၣ်ဘၣ်. အဝဲန့ၣ်ဖျါဝဲပျီပျီရှဲလၢတၢ်မၤနၢၤကမျၢၢ်ဖျါပျီပျီလီၤ. တၢ်ခွဲးတၢ်ယာ်လၢကမျၢၢ်တအိၣ်ဘၣ်န့ၣ် ဖျါပျီပျီလီၤ. တလိၣ်နီၢ်ဆၢလၢပမ့ၢ်တဲမးန့ၣ် ပှၤသ့ၣ်ညါတမ့ၢ်ဘၣ်. ဝဲပတဲအံၤဒ်သိးဒီးလၢကမျၢၢ်လၢအတူၢ်ဘၣ်တၢ်သ့ၣ်တဖၣ်န့ၣ် အသးကအီၣ်ထီၣ်သးခီလီၤ. အကမျၢၢ်ဂီၢ်ဒ်န့ၣ် တနံၤဂီၢ်တနံၤဂီၢ်မးန့ၣ် တအီၣ်ဘၣ်ဘၣ်. တၢ်ဖံးတၢ်မၤတအိၣ်, ဖိတထီၣ်ဘၣ်ကၠိ, တၢ်တအိၣ်နီတမံၤမံၤ. မ့ၢ်လၢအဝဲသ့ၣ်အီၤဒ်န့ၣ် လဲၤအီၣ်တၢ်လၢယမဲၢ်စီၤစဲးပူၤန့ၣ်နီၤ, တၢ်အီၣ်လၢ အဝဲဒၣ်တဘှဲန့ၣ်လၢအကလးတၢ် လၢအယဲၢ်ကလးဃုကလးတၢ် အန့ၣ်မ့ၢ်အိၣ်လၢလဲၤခိၣ်န့ၣ် အဝဲကူၣ်သ့စဲးလၤဝဲၤကျိၤမ့ၢ်တဲလီၤတၢ်န့ၣ် ပစ့ဟၢ donation စ့လၢလၢဘၣ်ဃးဒီးလၢကၠိသရၣ်သရၣ်မုၣ်န့ၣ် တလၢပှဲၤဘၣ်အဃိသတးန့ၣ် ပဘၣ်ဆှၢလီၤသရၣ်မုၣ်လဲ ခီဖျိလၢတၢ်ကူၣ်ဘၣ်ကူၣ်သ့တကပၤ အဝဲဒၣ်တၢ်ဆီၣ်ထွဲမၤစၢၤလီၤစှၤအဃိသတးန့ၣ် ကၠိသ့ၣ်တဖၣ်အံၤန့ၣ် တၢ်လီၤတိၢ်လီၤကးအိၣ် ဟဲ သုလဲၤကွၢ်စၢ်သုခိၣ်သုနၢ်အိၣ်လၢမဲဆီးပူၤ အိၣ်လၢမုၢ်ယုၢ်ပူၤ အိၣ်လၢကံၢ်မဲပူၤတဒူၣ်န့ၣ်, တလဲၤအီၣ်ဒၣ်လၢ regular restaurant နီတဂၤဘၣ်. လဲၤအီၣ်ဒၣ်လၢအဝဲဒၣ် private restaurant လဲၤလဲၤလီၤ. နၢ်ဟူဧါ. အန့ၣ်ယတဲသု, သုဒုးဒၣ်ဝဲအံၤန့ၣ် ပှၤပာ်သုလၢထွံၣ်ဖိထီဖိကျီၢ်ဖိပနၢ်ဖိအဃိန့ၣ်လီၤ. ပှၤမၤလၢပှၤကစၢ်ဘၣ်သး, သုဘၣ်သံလၢတၢ်မဲာ်ညါလဲလိာ်, ကမျၢၢ်စံၣ်သံလဲလိာ်, ပှၤတပာ်နီတမံၤမံၤဘၣ်. ကပှၤကညီလၢအမ့ၢ်ပာ်ဒိၣ်ပာ်ထီကမျၢၢ်, ပာ်လုၢ်ပာ်ပှ့ၤပှၤသုးမုၢ်သံၣ်ဘိန့ၣ်, တၢ်မၤလၢမၤဝဲမုၢ်မဆါတနံၤညါအံၤန့ၣ် အတမၤဝဲဒၣ်ဘၣ်. မၤဝဲဒၣ်က့ၤ အသးတတုၤလီၤဘၣ်. က့ၤဆိကမိၣ်ကဒါဒီပုၢ်ဝဲၢ်သ့ၣ်, က့ၤဆိကမိၣ်ကဒါ. အအံၤအဝဲသ့ၣ်တဲဝဲဒၣ်လၢ ပယီၤနာ်က့န့ၣ် က့ၤခးကဒါတၢ်လီၤ ပန့ၢ်ဂံၢ်န့ၢ်ဘါ. ခဲခဲအံၤန့ၣ် ပယီၤန့ၣ် ပှၤဘၣ်တရားစွဲအီၤလၢ Netherlands International Court ဘၣ်ဃးလၢတၢ်မၤသံမၤဝီ Rohingya န့ၣ် ပယီၤလဲၤဖံးစ့ဝဲယဲလီၤ. တၢ်ဂ့ၢ်သ့ၣ်တဖၣ်အံၤန့ၣ် ပှၤစိာ်ဆှၢပှၤလီၤ. တမ့ၢ်ပမၤဘၣ်ဘၣ်, ဒၣ်ဒၣ်ဒၣ်, ဘၣ်ဃးဒီးလၢ ICJ တရားစွဲမှုန့ၣ် ပတပာ်လၢပခိၣ်နူာ်ကိးပူၤဘၣ်. အန့ၣ်ပယီၤ တကးဒံးဘၣ်န့ၣ် ပှၤဆှၢထဲးပၠးလၢ မၣ်စူကၠံ PDF အခေါင်းဆောင်န့ၣ် ဘယ်သူလဲ, မၣ်စူကၠံ. မီၤစိရိၤအခေါင်းဆောင်န့ၣ် မတဂၤလဲၣ်, မင်းအောင်လှိုင်. ပှၤခံဂၤန့ၣ် ပှၤဆှၢထဲးလီၤခံဂၤလံန့ၣ်, ပယီၤတၢ်ဖံးတၢ်မၤန့ၣ် မ့ၢ်တၢ်မနုၤလဲၣ်သုသ့ၣ်ညါ. ပယီၤကက့ၤအိၣ်ဃူအိၣ်ဖိးက့ၤလီၤ. ပှၤကညီဖိ, ဆၢကတီၢ်ဘၣ်လၢပကဘၣ်ခွဲးထွဲသးလၢပယီၤလံ, ဆၢကတီၢ်ဘၣ်လၢပဘၣ်ပာ်ပတုာ်မၤဝဲဒၣ် ပယီၤထံရူၢ်ကီၢ်သဲးလံ နၢ်ဟူဧါ. ကွၢ်လၢညါခါ မၣ်စူကၠံလဲၤလၢ ICJ န့ၣ်မး, အလဲၤမၤမတၤဒ်လဲၣ်, အလဲၤကးကွဲးဝဲဒၣ် မင်းအောင်လှိုင် လီၤန့ၣ်. လၢပယီၤန့ၣ်တဲသု, မ့ၢ်ဘၣ်ဒိဘၣ်ထံးအဝဲသ့ၣ်န့ၣ်, အဝဲသ့ၣ်တဆ့ၣ်နီၤကွၢ်ကဲဒီးလိာ်သးဒ်သိးပှၤကညီဖိဘၣ်. မၤစၢၤလိာ်သးထီၣ်ခးလိာ်သး ပှၤကညီဖိအိးထီၣ်သုမဲာ်သၣ်ချံနၢ်ဟူဧါ. အအံၤဘၣ်ဃးလၢပဝဲဒၣ်ပှၤကညီဖိလၢ ပှၤကညီခွဲးထွဲသးလၢကီၢ်ပယီၤအပူၤ, ပတဘၣ်ဆဲးလၢကီၢ်ပယီၤမံၤဘိလၢၤဘၣ်န့ၣ်, ပှၤလၢအထီဒါဝဲဒၣ်တၢ်ဂ့ၢ်ဖဲန့ၣ် မတၤတဂၤလဲၣ်. ပှၤကညီလၢထီၣ်ဝဲဒၣ်ပယီၤကၠိ, ကဲသိးတီနံသ့ၣ် ကွဲၤထူဝ့သ့ၣ် ပှၤ KNU ခိၣ်နၢ်လၢ ဟဲအိၣ်လၢကီၢ်ပယီၤသ့ၣ်တဖၣ်ဟဲထီၣ်န့ၣ် Albert Cholera န့ၣ် တကျၢၢ်သံတၢ်နီတမံၤမံၤ, ဘၣ်သးဟဲဝ့ၤဖးလၢတၢ်ပၢၢ်ဆၢအကျါ, ဟဲသဒါစါအီၣ်တၢ်လီၤဒီး အကဲဝဲဒၣ် NLD အဖွဲ့အစည်းလၢညါခါအဃိသတးန့ၣ် အထီဒါဝဲဒၣ်ကီၢ်သူလ့ၤ တမ့ၢ်တၢ်လီၤကမၢကမၣ်မး ဒ်သိးဒီးကဲပှၤကညီဖိတဂၤန့ၣ်, ပှၤကညီ Albert Cholera တဂၤန့ၣ်နာ်က့န့ၣ် ပျီလ့ၤပျီစါလီၤဒီး ဟးမၤအီၣ်တၢ်ပၢၢ်ဆၢ ဟးတဲအီၣ်ထံရူၢ်ကီၢ်သဲး ဟးသိအီၣ်ပှၤသုးမုၢ်သံၣ်ဘိလၢ အကအီၣ်ဘၣ်တၢ်အဂီၢ်လီၤဒီးလီၢ်ကတၢၢ်တဂၤန့ၣ် ပှၤတဒူၣ်န့ၣ်လီၤထီဒါဝဲဒၣ် တၢ်ခွဲးထွဲသး, ဒီးပှၤပယီၤဖိလၢဟဲခးတၢ်လၢပှၤတဒူၣ်န့ၣ်လီၤ ထီဒါဝဲဒၣ်တၢ်ခွဲးထွဲသး, အဘၣ်လဲၣ်, ပယီၤန့ၣ်ထီဘိန့ၣ် အဘၣ်သးဒိၣ်စိလၢပဖီခိၣ်လီၤ. အတလီၢ်ကီဟ့ၣ်ပှၤတၢ်လဲၤထီၣ်လဲၤထီနီတမံၤမံၤဘၣ်. က့ၤကွၢ်ဖဲအဘူးကတၢၢ်န့ၣ် ပပှၤကညီကီၢ်ပူၤန့ၣ် မတၤဒုတၢ်လဲၤထီၣ်လဲၤထီဒိၣ်ကတၢၢ်လဲၣ်, နီတမံၤမံၤဘၣ်. အဘၣ်လဲၣ်, ပှၤကညီဖိကတ့ထီၣ်တၢ်လၢလဲၤထီၣ်လဲၤထီတခါ, ပမၤခွင့်မပြုဘူး, ပှၤကညီဖိကမၤထီၣ်တၢ်တခါ သူတို့ခွင့်မပြုဘူး, ဘာဖြစ်လို့လဲ, တိုင်းရင်းသားတွေတိုးတက်မှာကို သူတို့အရမ်းစိုးရိမ်နေတယ်. ပြည်ထောင်စုတွေပဲ လိုက်သွားမယ်ဆိုရင် ငါတို့ကရင်လူငယ်တွေ ကလေးတွေ ပညာတတ်လာတဲ့ ပညာတတ်မှာမဟုတ်ဘူး, ပညာလည်းတိုးတက်မှာလည်းမဟုတ်ဘူး. ဒီခွဲထွက်တဲ့လမ်းစဉ်က အကောင်းဆုံးလမ်းပဲ, တော်လှန်ရေးလုပ်မယ်ဆိုရင် နကွၢ်စးဝဲဒၣ်လၢ PDF သ့ၣ်တဖၣ် ပယီၤသ့ၣ်တဖၣ်ဒီးပှၤကညီခိၣ်နၢ်လၢ အီၣ်ယုၢ်တံၢ်အီၣ်သးဒီဝဲဒၣ်ပယီၤထံရူၢ်ကီၢ်သဲး တဘျဲဒံးဘၣ်တဒူၣ်န့ၣ် တြီဝဲလီၤ. အဃိန့ၣ် ပျၢ်ဝဲဒၣ် ဖျါဝဲဒၣ်ပျီပျီရှဲရှဲလၢ ပှၤသ့ၣ်တဖၣ်အံၤန့ၣ် အအဲၣ်ဒိးပၢၢ်ဆၢတၢ်ကဲအံၤလီၤ. အတအဲၣ်ဒိးမၤသဘျ့အပှၤကလုာ်ဘၣ်. ခဲခဲအံၤသုက့ၤကွၢ်ကဒါ ဘိးနဂါလၢ NUG အစိုးရ က့ၤခးလီၤကဒါသးကဒဲကဒဲ ဘၣ်လဲၣ်. ဗိုလ်နဂါးပိုင်တဲ့နယ်မြေကို ဂိတ်ထောင်တယ်။ NUG အစိုးရကတော့ မကြိုက်ဘူး။ သွားပြီးတော့ ဗိုလ်နဂါးလူတွေကို သွားဖမ်းတယ်။ သွားပစ်တယ်။ အခု ဗိုလ်နဂါးပြန်ပစ်တော့လည်း NUG က KNU လိုပဲ။ သူများကို သူတို့လက်အောက်ခံမဟုတ်ဘူးဆိုရင် သူတို့လိုက်ပြီးတော့ စော်ကားတယ်။ လိုက်ပြီးတော့ သတ်ပစ်တယ်။ လိုက်ပြီးတော့ ဟို အဝဲဒၣ် စစ် ဘာလဲ ပြဿနာရှာတယ်။ ပြီးတော့ သူများပြန်လုပ်မယ်ဆိုရင် ငါတို့အစိုးရ သူတို့ ငါတို့ ဒီလိုမျိုး ပြန်လုပ်စရာအကြောင်းမရှိဘူး။ သူတို့ကိုယ်သူတို့ အထင်ကြီးနေတယ်။ ဒီဗမာတော်လှန်ရေး အချင်းချင်းတောင်မှ မတိုက်ကြဘူး။ မင်းအောင်လှိုင်ကို ဘယ်ကနေဖယ်လဲတော့။ သူတို့က မင်းအောင်လှိုင်ကို မကြိုက်လို့ မင်းအောင်လှိုင်တော်လှန်တယ်။ သူတို့အချင်းချင်း ရန်ပြန်ဖြစ်ကတည်းက ငါတို့ရဲ့ကရင်လူမျိုး၊ ငါတို့ရဲ့လူမျိုးအတွက် ငါတို့ဘာတွေလုပ်သင့်လဲဆိုတာ ကရင်ဖြစ်တဲ့လူကတော့ သိမှာပဲနော်။ ပယီၤကဒဲကဒဲလၢအတော်လှန်ဝဲဒၣ် မင်းအောင်လှိုင်မးန့ၣ် က့ၤခးလီၤဝဲဒၣ်သးခဲခဲအံၤ။ အဃိန့ၣ် ပကမုၢ်လၢ်မတၤဒုလၢ ပှၤသ့ၣ်တဖၣ်န့ၣ် ကမၤစၢၤပှၤလၢတော်လှန်ရေးဝဲအံၤ၊ ပှၤသ့ၣ်တဖၣ်န့ၣ် ကခးစၢၤပှၤလၢတော်လှန်ရေးဝဲ, သုမုၢ်လၢ်မတၤဒုလဲၣ်. တၢ်မုၢ်လၢ်တအိၣ်ဘၣ်. တၢ်လၢသုကဘၣ်မၤန့ၣ် သုပှၤကလုာ်တၢ်မၤ, သုပှၤကလုာ်တၢ်မိၣ်န့ၢ်သးလီ, သုကမျၢၢ်တၢ်မိၣ်န့ၢ်သးလီ. ပှၤတမၢလၢသုအထီၣ်လၢလဲၤခီဖျိဒီး ပပှၤကလုာ်ဘၣ်စံၣ်မှံဟးဖျိးနံၣ် 70 ဘျဲၣ်လံ, ပပှၤကလုာ်အဘၣ်တၢ်ကီတၢ်မၤမၤဃၣ်အီၤလၢထံကၢၢ်ကၢၢ်ဘ့ၣ်န့ၣ်လၢလဲၤလီၤ, အအိၣ်လၢယိၤကီၢ်ဒီးယဖး, အိၣ်လၢကီၢ်ပယီၤဒီးဘၣ်စံၣ်, အိၣ်လၢအမဲရကၤဒီးအါဆးဖီ, အဃိန့ၣ်ပှၤကလုာ်လီၤသးကညီၤ, ပပှၤကလုာ်ပမ့ၢ်သးကညီၤအီၤန့ၣ် တၢ်လၢပတဲလၢပကမၤလၢပှၤကလုာ်အဂီၢ်န့ၣ် လွတ်မြောက်ဖို့အတွက် ဘယ်လိုလုပ်ရမှာလဲ, ဘာလမ်းကိုရွေးရမှာလဲဆိုတာ စဉ်းစားပြီးတော့လုပ်, နားလည်လား? Stop complaining. ခဲခဲအံၤတမ့ၢ်လၢပကဘၣ်ဟး complain ပပှၤကလုာ်တၢ်ကီတၢ်ခဲဘၣ်. ခဲခဲအံၤန့ၣ် တၢ်လၢပပှၤကလုာ်လိၣ်ဘၣ်မ့ၢ်တၢ်မနုၤလဲၣ် ပကဘၣ်သ့ၣ်ညါနီၤ. ပကလဲၤထီၣ်လၢ internet အပူၤ, မ့ၢ်အီၤလဲၤဟဲစံးလီၤဝဲဒၣ်ပပှၤကလုာ်, ပပှၤကညီဖိသ့ၣ်တဖၣ်လၢ drone, ပပှၤ military န့ၣ် မၤနၢၤဝဲဒၣ် civilian သ့ၣ်တဖၣ်န့ၣ်ဒီး အဝဲဒၣ် မၤသံမၤဂီၤဝဲဒၣ် villagers, civilians သ့ၣ်တဖၣ်န့ၣ်, ပပှၤဝဲဒၣ် ပပှၤကညီဖိသ့ၣ်တဖၣ်န့ၣ် ပတလီၢ်ကီလၢနသု ဘၣ်က့ၤ ပတလီၢ်ကီလၢသုအ့ၣ်လိာ်စိၤက့လိာ်သးဘၣ်, ပလီၢ်ကီလၢသုတၢ်အိၣ် သုဘၣ်အိၣ်ဃိဖိ, ဟးတဲပျုၢ်တၢ် ပှၤလၢတလီၢ်ကီတၢ်ဃူတၢ်ဖိးဘၣ်န့ၣ် မ့ၢ်မတဂၤလဲၣ်. ခိၣ်နၢ်လၢကဲဒိၣ်ကဲထီအိၣ်ဒီးအစိအကမီၤအရွှေအဝါတဒူၣ်န့ၣ်လီၤ. တၢ်ဆၢကတီၢ်ခဲအံၤ တမ့ၢ်တၢ်ဟးတဲအီၣ်ထံရူၢ်ကီၢ်သဲးအဂ့ၢ်ဘၣ်. တၢ်ဆၢကတီၢ်ခဲအံၤ တၢ်ဘၣ်မၤတၢ်လၢပှၤကလုာ်အဂီၢ်လီၤတံၢ်လီၤဆဲး. အနံၣ် 70 ဘျဲၣ် အပှၤကလုာ်တဘၣ်တၢ်ပာ်ပနီၣ်ဝဲသ့ၣ်ဘၣ်. ခဲကလုာ်မုၢ်န့ၣ်မနုၤပှၤတသ့ၣ်ညါဘၣ်. ယတဲဒၣ်ဖဲယသးအံၤလဲၣ်, ယတဲဒၣ်ယတကမၣ်နီၣ်တိၢ်ဒံးဘၣ်ဘျီမ့ၢ် နလဲၤလၢယိၤကီၢ် ပှၤကိးနၤလၢပှၤကီၢ်ပယီၤဖိ, နဟဲလၢအံၤ ပှၤတဲနၤ What is your nationality? ဖီၣ်တၢ်ပၢၢ်ဆၢနံၣ် 70 ဘျဲၣ် တုၤဒၣ်လဲာ်လၢ nationality န့ၣ် ပဘၣ် consider ပသးလၢ Burmese ဘျီန့ၣ် သုက့ၤဆိကမိၣ်စါ, သုက့ၤဆိကမိၣ်စါ. အအံၤခီဖျိလၢဖုနဒါအဃိသတးန့ၣ် တရူးကီၢ် ကပၢ်ကီၢ် အမဲရကၤကီၢ် အဝဲဒၣ်ထံကီၢ်ဟီၣ်ခိၣ်ဒီတဖျၢၣ် ယိၤကီၢ်သ့ၣ်ညါတၢ်လၢ တၢ်လၢကီၢ်ပယီၤန့ၣ် တမ့ၢ်လၢအအိၣ်တဘ့ၣ်မုၢ်, ကီၢ်ပယီၤန့ၣ် ကီၢ်သူလ့ၤအကီၢ်အိၣ်မုၢ်, ဘၣ်တၢ်ဖီၣ်ဆူၣ်မၤဟံးန့ၢ်ဆူၣ်အီၤလၢ ပယီၤကလုာ်ဒိၣ်စိမုၢ်န့ၣ် ဘၣ်တၢ်သ့ၣ်ညါက့ၤဝဲဒၣ် ပှၤလၢ ကီၢ်န့ၣ်အိၣ်ဒံးတဘ့ၣ်ဒံး, ပတၢ်အိၣ်မူပူၤ ပတနၢ်ဟူဘၣ်နီတဘျီဘျီဘၣ်, ပနၢ်ဟူခဲခဲအံၤလီၤမုၢ်န့ၣ် က့ၤဆိကမိၣ်စါ သုဘၣ်သးဟးကိးသးလၢသုကဲဝဲဒၣ် Burmese nationality ဒီထီဘိဧါ, သုဘၣ်သး represent ဝဲဒၣ် ပှၤအံၤကဲဝဲဒၣ်ပှၤတကလုာ်လၢ အိၣ်ဒီးအတၢ်ကတိၤကျိၤ, အိၣ်ဒီးအလုၢ်အလၢ်အထူသနူ, အိၣ်ဒီးအတၢ်ဆဲးတၢ်လၤ, အိၣ်ဒီးအပှၤကလုာ်လီၤန့ၣ်, သုတဘၣ်သးပာ်ဖျါယၤ, ဟါ သုမ့ၢ်ဘၣ်သးပာ်ဖျါန့ၣ် တၢ်လၢသုကဘၣ်မၤန့ၣ် တၢ်မနုၤလဲၣ်. သုကဘၣ်ခွဲးထွဲသးလၢကီၢ်ပယီၤ, ပတုာ်မၤဝဲဒၣ်ကီၢ်ပယီၤအထံရူၢ်ကီၢ်သဲး, ပှၤကညီတၢ်မၤ ကဘၣ်မၤအီၤကညီတၢ်မၤ, ပှၤတမၢသုဆ့ၣ်နီၤလၢမဲဆီးပူၤဟးတဲပယီၤထံရူၢ်ကီၢ်သဲးဘၣ်. ပယီၤတၢ်မၤအိၣ်ပယီၤမၤလီၤ. ကနၣ်လၢတၢ်ခွဲထွဲဝဲအံၤန့ၣ် ပယီၤတနီၤတဲယၤဒၣ် ကရင်ပြည်နယ်က နိုင်ငံရှိတယ်ဆိုတာ ငါတို့တစ်ခါမှမကြားဘူး. ဒီလောက် သူတို့ကြားတော့မှ မကြားပြီးတော့ ယောင်ဆောင်နေတာ. ငါတို့က မွေးကတည်းကလေ 1991 က မွေးတယ်. မွေးကတည်းက ကရင်မှာ နိုင်ငံရှိတယ်. နိုင်ငံသူများဆီကို ပြန်ရဖို့အတွက် ပြန်တိုက်ရမယ်. အဲ့ဒါကြောင့်မလို့ ကရင်တွေက စကစ မင်းအောင်လှိုင် စ ဘာလဲ ဗမာစစ်တပ်တွေကို ပြန်ပြီးတော့ တော်လှန်နေတာ နိုင်ငံထူထောင်ချင်လို့။ ဒါကတော့ ပထမရဲ့ ငါတို့ရဲ့ ရည်ရွယ်ချက် တော်လှန်ရေးအတွက်နော်။ အဃိန့ၣ် ပှၤသ့ၣ်တဖၣ်န့ၣ် အသးဟ့ဝဲ ပတဲယ့ဒါမှ ကျူးကျော်မှာကို သူတို့ကြိုက်မှာမဟုတ်ဘူးနော်။ တချို့ကရင်တောင်မှ ကရင်နိုင်ငံရှိတယ်ဆိုတာ သူတို့မသိဘူး။ ကရင်ပြည်နယ်တောင်မှ သူတို့မသိဘူး။ သူတို့ထင်တာ ဒီဗမာ မြန်မာပြည်မှာ မြန်မာနိုင်ငံမှာ မြန်မာတွေပဲ တိုင်းရင်းသားတွေက ဘာမှမဟုတ်ဘူး။ သူတို့ရဲ့နေဟာ မြန်မာ ဗမာနေရာကို သွားနေတယ်လို့ သူတို့ထင်ထားတာ မဟုတ်ဘူး။ ဗမာတွေက ငါတို့ရဲ့ ကရင်နယ်မြေမှာ လာနေပြီးတော့ စိုးမိုးလို့ ကချင်နယ်မြေမှာ သွားနေတယ်။ ရခိုင်နေရာမှာ သွားနေတယ်။ အမှန်တကယ်ဆိုရင်လည်း ငါတို့နေရာမှာ ဗမာထွက်သွားရမှာ။ မြန်မာနိုင်ငံကို ငါတို့ကရင်ကို မောင်းထုတ်စရာမလိုဘူး။ ငါတို့နယ်မြေ ဘိုးဘွားကတည်းက ထားခဲ့ပြီးသား ရှိထားပြီးသား။ အခုတောင်မှ တချို့ဗမာတွေက ဘာလဲ ကရင်နော်။ တချို့ကရင်မတွေကလေ သမိုင်းမသိဘူးဆိုတော့ အေး မြန်မာနိုင်ငံမှာ ပြည်တော်မစွန့်ချင်ဘူးဆိုရင် ထွက်သွား။ ထွက်သွားရမှာ ငါတို့ကရင်လူမျိုးမဟုတ်ဘူးရှင့်။ ထွက်သွားရမှာ ဗမာလူမျိုးတွေက ငါတို့နယ်မြေကိုနေတဲ့ ဗမာတွေက ထွက်သွားရမှာ ငါတို့နယ်မြေကို။ အဲ့ဒါကြောင့်မလို့ တော်လှန်နေတာ အနှစ် 70 ကျော်တယ်။ အလကားတော်လှန်နေတာ မဟုတ်ဘူး။ ငါတို့မြေကို ငါတို့မပေးချင်လို့ တော်လှန်နေတာ။ ပေးချင်တယ်ဆို တော်လှန်စရာမလိုပါဘူး။ အနှစ် 70 ကျော်ကျော်နော်။ အဃိန့ၣ် ပှၤကညီတနီၤတနၢ်ပၢၢ်တၢ်ဘၣ်။ ဟးတဲကြီတၢ် ဆိကမိၣ်လၢ ပြည်တော်စုကတော့ စုရမှာပဲ၊ လူတွေကတော့ အချင်းချင်းပဲ၊ ဒါတွေကို ငါတို့လုပ်မယ်။ ဗမာလူမျိုးတွေက တိုင်းရင်းသားအပေါ်မှာ ဒီလောက်ထိကောင်းတာ ဘာဖြစ်လို့ တိုင်းရင်းသားတွေ ဒီလိုမျိုးဖြစ်သွားတာလဲ။ သူတို့ကောင်းတာပဲ သူတို့မြင်တယ်။ တိုင်းရင်းသားခံခဲ့ရတာတွေကတော့ သူတို့မမြင်ဘူး။ ဘာဖြစ်လဲ သူတို့မှ မခံခဲ့ရတာ။ ပှၤကညီလၢတူၢ်ဘၣ်ဝဲဒၣ်ပယီၤတၢ်ဆီၣ်တံၢ်မၤနၢၤ, ပှၤကညီလၢလီၢ်ကီၢ်ပှၤကညီတၢ်ခွဲးတၢ်ယာ်န့ၣ် အတတူၢ်လိာ်ပယီၤကပၢအီၤနီတခီခီဘၣ်။ အဒုးပယီၤတုၤလၢမုၢ်မဆါတနံၤညါ လီၢ်ကီၢ်တၢ်ခွဲးတၢ်ယာ်အဃိသတးန့ၣ် အဒုးဝဲဒၣ်, လီၢ်ကီၢ်အထံအကီၢ်အဃိသတးန့ၣ် ဒုးဝဲဒၣ်. ခဲခဲအံၤ တမ့မ့ၢ်ဘၣ်တဲန့ၣ် ကဲသိးတီနံသ့ၣ်ကွဲၤထူဝ့သ့ၣ်တဒူၣ်န့ၣ် အမၤသံက့ၤအပှၤကလုာ်လီၤ. အတမ့ၢ်အမၤမူအပှၤကလုာ်ဘၣ်, အမၤအဂုာ်ကျဲးစၢးမၤလီၤမၢ်အပှၤကလုာ်လီၤ. ပှၤကညီလၢကမၤလီၤမၢ်အပှၤကလုာ်န့ၣ် ကွဲၤထူဝ့လၢတီနံ, အခိၣ်တ့ၢ်လီၤ. တီနံန့ၣ် တမ့ၢ်လၢပှၤသးလီၤပှၤကညီဧါ. တဲထီၣ်တၢ်မၤထးခိၣ်မးတလိၤဝဲ, အသးက့ၣ်ယဲဒီးထးခိၣ်န့ၣ်ဧါ. ယကတဲသု သုတၢ်ခွဲးတၢ်ယာ်န့ၣ် အိၣ်ခဲခဲအံၤလီၤ. ခွဲးထွဲသး, ပှၤကညီတၢ်မၤပှၤကညီမၤ, ပယီၤတၢ်မၤပယီၤမၤဒၣ်ဝဲ, အဘၣ်လီၤ. သုတဘၣ်လိၣ်ခိးလၢ မ့ၢ်အီၤလဲၣ်န့ၣ် သုခးတလီၤပှီၢ်ဘၣ် ယတဲသု. မ့ၢ်အီၤလဲၣ်န့ၣ် သုခးတလီၤပှီၢ်ဘၣ်. မ့ၢ်အီၤလဲၣ်သုခးမ့ၢ်လီၤပှီၢ်န့ၣ် ကချ့ၣ် ချင်း ကယား, ကချ့ၣ် ချင်း ကရင်နီ ရခိုင် အဝဲ ယိၤဒိၣ် ပလီၢ်သ့ၣ်တဖၣ်န့ၣ် ခးပယီၤနံၣ်ပှဲၤပှဲၤအံၤန့ၣ် ပယီၤသုးတၢ်စိတၢ်ကမီၤလီၤမၢ်ပှဲၤဘျီလဲၣ်, တလီၤမၢ်နီတခီခီဘၣ်, အဘၣ်လီၤ. ပယီၤန့ၣ် အကွဲကဲဒၣ်ကလံၤကစ့ၣ်, အသ့ၣ်ညါလၢ အသုးဂံၢ်ဘါလီၤစှၤလံန့ၣ် ပယီၤန့ၣ်မၤဝဲလဲၣ်သုသ့ၣ်ညါ. စးထီၣ်လံတၢ်လီၤ, စးထီၣ်မၤဂ့ၤသးလီၤ, စးထီၣ်သ့ထီၣ်အနၢ်လီၤ. ပယီၤသ့အနၢ်လွံၢ်ဘျီလံ. ပပှၤကညီဖိန့ၢ်တၢ်ခွဲးတၢ်ယာ်ဖဲလဲၣ်. ပကတဲဖဲလၢအဘူး ကတဲဖဲလၢမါဆူၣ်ကၠံအခံအံၤလီၤ. လၢညါခါန့ၣ်တဲလၢ မြန်မာနိုင်ငံရေးချတော့ အမေစုလုပ်ပြမယ်ဆို, အမေစု NLD ဖျက်တော့ ဘာတွေ ကရင်လူမျိုးအတွက် လုပ်ပေးနေလို့လဲ, ရခိုင်လူမျိုးအတွက် လုပ်ပေးနေလို့လဲ, ရခိုင်နယ်မြေတောင်မှ ဗုံးနဲ့သွားကြဲသေးတယ်. နဆိကမိၣ်ပျးမး, ဟါ. သုမ့ၢ်လီၢ်ကီၢ်သုပှၤကလုာ်တၢ်ထူၣ်ဖျဲးန့ၣ် သုကဘၣ်ခွဲးထွဲသးလၢပယီၤလီၤ. သုကဘၣ်ပာ်ပတုာ်မၤပယီၤတၢ်မၤလီၤ. Federal ဒ်အတဂ့ၤဘၣ်တမ့ၢ်ဘၣ်. အတဂ့ၤဘၣ်တခါဘၣ်သုဘၣ်သးသ့ၣ်ညါ. သုန့ၢ်တသ့နီတခီခီဘၣ်. မတဂၤမးတဟ့ၣ်သုဘၣ်. ပှၤပာ်သုလၢခွ့တကောင်ပဲ, champion, ခြံစောင့်ခွေးတကောင်ပဲ. န့ၢ်တသ့ဘၣ်. ဘၣ်ဆၣ်သနာ်က့န့ၣ် မၤသံမၤဝီဘၣ်သုးဖိလၢတၢ်ကလီကလီ, မၤသံမၤဝီဝဲဒၣ်ထံဖိကီၢ်ဖိလၢတၢ်ကလီကလီ, တုၤလၢပှၤသုးဖိမ့ၢ်သံန့ၣ်, အဝဲ RMP လၢထံကီၢ်ဒီးပှၤကလုာ်အဂီၢ်န့ၣ်, နမူဒါလၢပှဲၤလံ, ထံကီၢ်ပှၤကလုာ်အဂီၢ်ဘၣ်, လၢလီၤကတၢ်သ့ၣ်တဖၣ်ဒူၣ်န့ၣ် ကအီၣ်ဘၣ်အဂီၢ်န့ၣ် မူဒါလၢပှဲၤအဂီၢ်. အအံၤပှၤသုးခိၣ်သုးနၢ်တဒူၣ်န့ၣ်, အကဲဒိၣ်ကဲထီတဘၢၣ်ဘၢၣ်န့ၣ်, အဘၣ်လီၤဘၣ်လဲၤဂိၤလၢယိၤကီၢ်ပူၤ, အမၢသုခးလၢတၢ်ပျီပူၤလဲလိာ်, ဟါ, သုမ့ၢ်သံအီၤဒ်န့ၣ် ပှၤကွဲးလီၤန့ၢ်သုလံာ်တဖျၢၣ်လီၤ. လၢပှၤ page ပူၤန့ၣ်, လၢထံကီၢ်ဒီးပှၤကလုာ်အဂီၢ်န့ၣ် လၢပှဲၤ, နလၢပှဲၤမတၤဒ်လဲၣ် တလၢပှဲၤတၢ်နီတမံၤမံၤဘၣ်. ဝံၤန့ၣ် အမ့ၢ်ဘၣ်ဒိဘၣ်ထံးအီၤဒ်န့ၣ် မ့ၢ်တလဲၤကွၢ်အညီဘၣ်. ပှၤဘၣ်ဒိလၢတၢ်ဒုးပျီပူၤန့ၣ် ကျိချံတဟးထီၣ်, ဟးထုးပှၤထုးအီၤန့ၣ် ကျိချံတလၢာ်ဒံးဘၣ်. မၢပှၤလဲၤကဒါတၢ်မဲာ်ညါလံ. ဝံၤန့ၣ်ပှၤဖိန့ၣ် ထီၣ်ကၠိတချုးဘၣ်, လဲၤဃ့, လဲၤဃ့, တုၤလၢပှၤအိၣ်က့ၤလၢပှၤသဝီတဘူၣ်ဘၣ် ဘၣ်ဟးအိၣ်က့ၤလၢပှၤထံဂၤကီၢ်ဂၤ. အဝဲသ့ၣ်အီၤဒုးခးအီၣ်စံးပှၤယ့ တၢ်ဒုးကဲကဲန့ၣ် ထံကီၢ်ဖဲလဲၣ်တဘ့ၣ်လဲၣ်ဒုး နကွၢ်စၢ်ဖိသၣ်မုၣ်တဂၤ, ပှၤလဲၤထၢအီၤ 16 နံၣ်, ဘၣ်လဲၤကဲသုး, တီနံၤတဲဝဲဒၣ်လၢ KIC တၢ်ကစီၣ်ပူၤန့ၣ်, ပှၤသးနံၣ် 18 နံၣ်မ့ၢ်တပှၢ်န့ၣ် သုတထၢလၢသုးဘၣ်ယၤ, ခဲခါအံၤပှၤသးနံၣ်တပှၢ်ဒီဒူၣ်လၢတၢ်မဲာ်ညါန့ၣ် အအံၤပမ့ၢ်တဲတဲလၢပှၤတဒူၣ်န့ၣ် ကစၢ်သးဆူၣ်ဟဲမၤလီၤ, သုလံၣ်တၢ်လီၤ. အမဲရကၤကီၢ်နာ်က့ကီၢ်မတၤဒ်လဲၣ်, ပှၤသးဆူၣ်နာ်က့န့ၣ်, အသးနံၣ်မ့ၢ်တပှၢ်မတဂၤမးတဟံးဘၣ်. ပှၤသးမံမ့ၢ်ပှၤမတဟံးဘၣ်. ပှၤမ့ၢ်တဲလၢစကဲမူန့ၣ် ဟးတဲတရီတပါဝဲသုးဖိ, တဲတရီတပါဘၣ်, သုမၤတရီတပါဝဲသုးဖိဧါ, သုမၤတရီတပါထံဖိကီၢ်ဖိ, ဃ့တၢ်ခိတၢ်သွဲတထံၣ်န့ၣ်, မဲာ်ဖျီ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 , တကဲဘျုးတကဲဖှိၣ်လၢထံဖိကီၢ်ဖိအဂီၢ်နီတမံၤ. အိၣ်ကနဲၣ်လၢအဘၣ်စံၣ်ပယီၤ, ပဘၣ်ကနဲၣ်လၢကဘီယူၤကဟဲဆံးလၢဘၣ်ဖုးလီၤလၢတၢ်ပူၤ, ဆိကမိၣ်စၢ်, မ့မ့ၢ်လၢအသုးခိၣ်တဒူၣ်န့ၣ် ဟးဝဲဃဲသဲမုၣ်လဲလဲ, အိၣ်လၢမါဖိသၣ်တဂၤခံဂၤ, တၢ်ပှၤဒုးန့ၢ်ထံဒုးန့ၢ်ကီၢ် တမ့ၢ်ပှၤဟးဒုးပှၤလံၣ်, ကဘၣ်ဒုးပယီၤ, ကဘၣ်သ့ၣ်ညါပယီၤတၢ်ကူၣ်, ပှၤလဲၤဝဲကဒါပယီၤမုၢ်လၢ်ဒီးအဘျုးအဖှိၣ်မတၤဒုအိၣ်လီၤ. ဟါ ဆိကမိၣ်စၢ်, ဆိကမိၣ်စၢ်, က့ၤကွၢ်ကဒါ, တဲဝဲဒၣ်ဟါ, ပှၤသုးဖိတဒူၣ်န့ၣ်, အဝဲဒၣ်လီၤသးကညီၤ, ပှၤသုးဖိလီၤသးကညီၤ သုသးမ့ၢ်ဆါန့ၣ်, တၢ်ဖံးတၢ်မၤလၢသုမၤမုၢ်မဆါတနံၤညါ သုမၤသးတတိၤဘၣ်. နကွၢ်စၢ်လၢပှၤသုးက့တၢန့ၣ် ဟဲထီၣ်သံလၢသုးက့ဃုန့ၣ် ပှဲၤဂၤလဲၣ်. တနီၤနီၤန့ၣ် မ့ၢ်တတဲနီၢ်ဆိပှၤမိၢ်ပှၤပၢ်, ပှၤဖိပှၤမါဘၣ်လၢပှၤဝၤသံပှၤဖိသံ. ပှၤအိၣ်လၢဒဲကဝီၤအပူၤန့ၣ်, မၤစၢၤတထံၣ်နၤ, လဲၤတထံၣ်, နဲန့ၣ် တၢ်လဲၤခီဖျိအိၣ်ယဲန့ၣ် နလဲၤထ့စၢၤဖိသၣ်တစဲးဖိ, နဲနၤန့ၣ်န့ၣ်, နဒ်နမၤဂ့ၤကတၢၢ်လၢ, ဖဲဖဲလၢပှၤတဘၣ်ဒိဘၣ်ထံးဘၣ်တခါန့ၣ်, တုၤလၢအဘၣ်ဒိဘၣ်ထံးမး, ပှၤလဲၤထီၣ်တဆးအံၤတလဲၤကိးအညီနီတဂၤ ဟးပျဲလီၤဝဲဒၣ်ပှၤသဝီဖိ ကသံၣ်သရၣ်လၢလဲၤဖျိထီၣ်ကၠိသီတဒူၣ်န့ၣ်, လဲၤကွၢ်ထွဲဒၣ်ပှၤဆါတဒူၣ်န့ၣ်, ပှၤတဂၤပျဲလီၤလၢပှၤဆါသၢဂၤလွံၢ်ဂၤ, တနီၤနီၤမဲာ်ဘျီၣ်စုတိာ်ခီၣ်တိာ်လံဒီး, နဘၣ်ကၠီၤအ့ၣ်ကၠီၤဆံၣ်ဘၣ်, နကွၢ်ယဲၢ်ဂၤဃုဂၤတဂၤဃီနကွၢ်ကဝၤ, ဘျီပှၤတန့ၢ်လါလဲဘၣ်ပၠးဒံးဖဲန့ၣ်အယ့ၢ်ပူၤ ဒီးတၢ်နၤဘၣ်မ့ၢ်လီၤ, အသးနံၣ်ပှဲၤပှဲၤတပှဲၤဂ့ၤတပှဲၤဂ့ၤ အဒံကးတအိၣ်, အသးနံၣ်ပှဲၤဒီးအဒံကးတအိၣ်, အသးနံၣ်တပှဲၤဘၣ်ဒီးအဒံကးတအိၣ်ဘျီဒီး, အဝဲသ့ၣ်ဟးမၤကြီကမီၣ်ဝဲဒၣ်တၢ်န့ၣ်, အဝဲသ့ၣ်မ့ၢ်ဟးတဲန့ၣ် မင်းအောင်လှိုင်န့ၣ် ဟးစစ်မှုထမ်း, အဝဲသ့ၣ်စစ်မှုထမ်းမးနးဒီး, ဟးထၢသုးမးနးဒီး, ထၢသုးန့ၣ်တမ့ၢ်ထၢကလီကလီ, လၢညါခါဆဲးထိ NCA အဆၢကတီၢ်န့ၣ် တမ့ၢ်လၢ ပာ်ပတုာ်တၢ်ခးဒီး, နမ့ၢ်ပာ်ပတုာ်တၢ်ခး နတလိၣ်ခးတၢ်ဘၣ် ဒုးဖိဒံဖိသၣ်ထီၣ်ကၠိဒီး ဒိၣ်ထီၣ်ယၤ, မ့ၢ်ဝဲလဲၣ်, လဲၤညံၤလၢက့, နဆဲးထိ NCA နလိၣ်ထၢသုးဧါ ပှၤလဲၤတဲအီၤမိၢ်န့ၣ်, နဖိန့ၣ်ကဘၣ်ဟဲက့ၤလၢ, နဖိန့ၣ်ဖဲလၢတၢ်ကိၢ်ခါအဆၢကတီၢ်န့ၣ် ကဘၣ်ဟဲက့ၤမၤစၢၤတၢ်, မ့ၢ်မတၤဒ်မး, မၤမတၤဒ်လဲၣ်, က့ၤလဲၤဘၣ်ဟဲက့ၤလီၤဘျီန့ၣ် အဖိန့ၣ်ဘၣ်လဲၤမၤမနုၤလီၤ 3 လါအတီၢ်ပူၤန့ၣ်, လဲၤဆှၢန့ၢ်ဒၣ်သုးရ့ၣ်ခိၣ်, အမါနံၣ်, လဲၤဖီမ့ၤလၢပၢၤကီၢ်, ဟးမၤန့ၢ်ဝဲဒၣ် လဲၤကွၢ်န့ၢ်ပၢၤကီၢ်, အဝဲဒၣ်အကျီၢ်အပနၢ် န့ၣ်ဖဲတလဲၤ, တၢ်န့ၣ်သုးတၢ်မၤတမ့ၢ် အဘၣ်န့ၣ် ပှၤမ့ၢ်တဟဲက့ၤကွဲလီၤပှၤဖိဘၣ်န့ၣ်, ကံန့ၣ်အကလီၢ် 100 ယၤ 200 ယၤ, ပှၤကညီဆွေမျိုး မ့ၢ်အိၣ်လၢထံချၢကီၢ်ချၢ, မ့ၢ်အိၣ်လၢမလ့ၡါ, မ့ၢ်စ့မ့ၢ်ဖံးလၢယိၤကီၢ်တဒူၣ်န့ၣ်ဒီး, အပုၢ်အဝဲၢ်ပူၤဝဲ, ထီၣ်လဲၤက့ၤ, က့တဒူၣ်န့ၣ်လဲၤပာ်ပလီၢ်, ဟါ, တၢ်လၢပှၤလဲၤထၢသုးပှၤဟ့ၣ်လၢက့တဒူၣ်န့ၣ်မး, က့တဒူၣ်န့ၣ် ကဘၣ်လဲၤလၢတၢ်ကူၣ်ဘၣ်ကူၣ်သ့, ကဘၣ်လဲၤလၢတၢ်အိၣ်ဆူၣ်အိၣ်ချ့, ကဘၣ်လဲၤလၢသဝီပူၤ, ကဘၣ်လဲၤလၢထံကီၢ်, ကဘၣ်လဲၤလၢတၢ်လီၢ်တၢ်ကျဲလၢကဲထီၣ်ဒိၣ်ထီၣ်ထီထီၣ်, က့တဒူၣ်န့ၣ်လဲၤပလီၢ်, တုၤလၢလီၢ်ခၢၣ်သးက့ၤဧါ, ဒီးတလါတလါတနံၣ်တနံၣ်န့ၣ်, ပှၤတလဲၤကဲသုးဘၣ် ပှၤဟ့ၣ်လၢက့ပှဲၤဂၤပှဲၤဂၤ, လၢသုးခိၣ်အိၣ်လၢသဝီသးပှၢ်အိၣ်န့ၣ် မ့ၢ်ပှၤတီဖျါထီၣ်က့ၤဧါ. ဟးထၢသုးပှၤဟ့ၣ်လၢက့တဒူၣ်န့ၣ် ကတဲအီၤလၢဟံၣ်, သုးခိၣ်သုးနၢ်တနီၤနီၤအဟံၣ်ပၢၤကီၢ်ဧါ, အဝဲဒၣ်ကီၢ်ဆၣ်ခိၣ်အဟံၣ်တဒူၣ်န့ၣ်, သ့ၣ်ပာ်ယၤန့ၣ်ယါ ဘီငဲၢ်ဂီၤကၠီၣ်, တဖျၢၣ်ဖျၢၣ် ခံဖျၢၣ်ဖျၢၣ် သၢဖျၢၣ်ဖျၢၣ်, အကမျၢၢ်အီၤဒ်န့ၣ်, တၢ်တအိၣ်နီတမံၤ, ကၠိတဖျၢၣ်တတ့ထီၣ်လၢသဝီပူၤ, ပှၤဖိဘၣ်သးထီၣ်ကၠိန့ၣ်, ဘၣ်လဲၤထီၣ်ကၠိလၢသဝီအဂၤ, ဝံၤန့ၣ်အိၣ်ဒီးဒ်န့ၣ်လွံၢ်တီၤ, လွံၢ်တီၤလီၤဒီးပှၤမိၢ်အပၢ်ဆှၢလၢတၢ်လီၢ်ခါကမ့ၢ်တန့ၢ်ဘၣ်, ဆှၢလၢဒဲကဝီၤပူၤမ့ၢ်တန့ၢ်ဘၣ်, ပှၤဖိတဂၤန့ၣ် အတၢ်အိၣ်မူန့ၣ်အပတီၢ် ပတုာ်ဝဲဒၣ်ဖဲဖဲန့ၣ်န့ၣ်, တၢ်န့ၣ် တၢ်မၤလီၤစှၤလီၤစှၤဝဲဒၣ်, ထံကီၢ်တၢ်လဲၤဒိၣ်ထီၣ်ထီထီၣ်, community တၢ်ဒိၣ်ထီၣ်ထီထီၣ်နဟါ, တၢ်တမ့ၢ်အပီၣ်ကျိၤ, မၤအီၣ်တၢ်ပၢၢ်ဆၢလဲၣ်. နကွၢ်စၢ်ပှၤတဲလၢ ပှၤခွဲးထွဲသး ပှၤဒိၣ်ထီၣ်တၢ်သဘျ့အမုၢ်နံၤလၢ ပှၤတဘၣ်ဆဲးလၢပယီၤသုးမီၤစိရိၤလၢၤဘၣ်, ပှၤတဘၣ်ဆဲးလၢပယီၤထံရူၢ်ကီၢ်သဲးလၢၤဘၣ်န့ၣ်, သူၣ်ဘၣ်ဒိသးဘၣ်ဒိဝဲတဒူၣ်န့ၣ်, အဘၣ်လီၤ, ပၢၢ်ဆၢတၢ်မုာ်မးပှၤတဒူၣ်န့ၣ် နတီနံၤန့ၣ် တကျၢၤသံဘၣ်အံၤတဲနၤ, နတီနံၤန့ၣ် အမ့ၢ်ကျၢၤန့ၣ်မး ကဲထီၣ်ကီၢ်ရ့ၣ်ခိၣ် 3 လါန့ၣ် ပှၤတဖျိးဝံၤဘၣ်. တီနံၤန့ၣ် ကဲကီၢ်ရ့ၣ်ခိၣ်လၢညါခါလၢသုးက့ခံန့ၣ်, ကဲဘၣ်ပှဲၤလါလီၤ. 3 လါမးတအိၣ်ဘၣ်. တပီၤကျံၢ်တပီၤကျိၤဘၣ်အဃိန့ၣ် ပှၤထုးထီၣ်ကွံာ် ယတဲနၤ ပှၤကညီလၢကကဲထီၣ်ခိၣ်ကဲထီၣ်နၢ်လၢတၢ်ကရၢကရိဖးဒိၣ်အပူၤခဲအံၤ, ဂိၤယဲပျ့လဲၤလဲၤလဲၣ် ပှၤကညီအိၣ်လၢတၢ်ကမၣ်ပူၤ ပှၤနီၢ်ဟးထီၣ်လဲၤလဲၤက့ၤကဲကဒါတၢ်ခိၣ်တၢ်နၢ်န့ၣ် အကလဲၤပီၣ်ကျိၤဝဲလဲၣ်. တပီၣ်ကျိၤဘၣ်အဃိန့ၣ် ပှၤနီၢ်ဟးထီၣ် အဃိန့ၣ် ပှၤသုးဖိလၢခးလၢတၢ်မဲာ်ညါန့ၣ်မ့ၢ် KNU ခိၣ်နၢ်ပာ်ဝဲသ့ၣ်လၢဆၣ်ဖိကီၢ်ဖိလီၤ. ခဲခဲအံၤလၢသုးက့ဃုန့ၣ် ဆီတလဲခိၣ်နၢ်, အဘၣ်လဲၣ် ခိၣ်နၢ်လၢထ့ဝဲဒၣ်န့ၣ်, ခိၣ်နၢ်လၢမၢဝဲဒၣ်န့ၣ်, ခိၣ်နၢ်လၢသိအီၣ်ဝဲသ့တဒုန့ၣ် ဒိးထီၣ်ဝဲယၤဒူဖးဒိၣ်ဖးထီ, အဘၣ်လဲၣ်. ပှၤတဒူၣ်န့ၣ်ခီကမၤန့ၢ်အဝဲသ့ၣ်တၢ်လၢအဝဲသ့ၣ်စံးမၤဝဲအဃိန့ၣ်, ခိၣ်နၢ်လၢအတီအလိၤမၤတၢ်ပၢၢ်ဆၢနံၣ် 20 30, ဒုးတၢ်ဖျဲးအိၣ်လၢတၢ်မဲာ်ညါ ဟ့ၣ်လီၤသးလၢပှၤကလုာ်အဂီၢ် လီၤတံၢ်လီၤဆဲးဂ့ၤဝါတဒူၣ်န့ၣ်, ဖဲလဲၣ်အယၤဒူ, ဖဲလဲၣ်. တၢ်န့ၣ်န့ၣ် sham election ယလီၤ. ပှၤတဲလၢနတတဲဆါပယီၤ, ပယီၤတၢ်မၤပယီၤမၤလီၤ နဘၣ်လဲၤတဲဆါအလီၢ်တအိၣ်. လၢပှၤကညီလၢအတမၤပှၤကညီတၢ်မၤဘၣ်, ဆါအီၣ်ပှၤကလုာ်တဒူၣ်န့ၣ် နဘၣ်တဲ. ခဲခဲအံၤ ပာ်ဖှိၣ်ထီၣ်ဝဲဒၣ်ပတဲထီၣ် DKBA, PC, BGF, KNA, KTLA, KNLA သုးခိၣ်ကျၢၢ်, ဒီး KNU မၢဝဲလဲၤဒိးယွ့သးလၢကမျၢၢ်ကျါ, မၤအဲၣ်ဒိးထံဂၤကီၢ်ဂၤတၢ်ယွ့ကမျၢၢ်ကမျၢၢ်ကယွ့န့ၣ်, အဝဲသ့ၣ်န့ၣ် မတဂၤမတလဲၤယွ့ဝဲသ့ၣ်ဘၣ်. ဘၣ်လဲၣ်ယတဲသု, နလဲၤဝဲလၢသုးက့ယဲၢ်န့ၣ်, ကီၢ်သူလ့ၤဟဲဝဲနုာ်လံန့ၣ် ပှၤဆဲးဝ့ၢ်ထးခိၣ်ပှၤတကနၣ်ဃုာ်တဂၤ, နမၤသုးက့ဃုတဘ့ၣ်န့ၣ်, နဝ့မ့ၢ်နစီၤကီၢ်, နဝဲဒၣ်နဒးဘီတဒူၣ်န့ၣ် ပှၤသးဟ့ ပှၤမုၣ်ပှၢ်သးဟ့ယါန့ၣ်, အဘၣ်လီၤ. ပာ်ဒိၣ်ပာ်ထီလိာ်သး, ဟံးစိဟံးကမီၤ, ဟးမၤနၢၤမၤဃီတၢ်, ဒုးတၢ်န့ၣ် ဒုးစံးဘှီယဲ ဒုးပှၤလံၣ်တၢ်ဒုးအဃိန့ၣ် ကမျၢၢ်သးဟ့အဝဲသ့ၣ်ဒိၣ်မး. ကဲခိၣ်ကဲနၢ်တဲလၢပှၤဒုးတပှၢ်တၢ် မတၤဒုလီၤပှီၢ် မတၤဒုလီၤပှီၢ် ကမျၢၢ်ကဘၣ်, ကမျၢၢ်လၢနတကပၤန့ၣ် ကဘၣ်ကၠီၤကဖီထီၣ်ဝဲသ့ၣ်အဲၣ်ဝဲသ့ၣ်မ့ၢ်ဧါ. မ့ၢ်ဝဲလဲၣ်, ကမျၢၢ်ထူပြဲၤတၢ်ညါန့ၣ် ဆူၣ်တီဝဲသ့ၣ်ထံန့ၣ် ကနၣ်မးတဘူၣ်ဘၣ်. တၢ်လၢနအီၣ်ကမျၢၢ်ကပၢၤထံန့ၣ် နကဘၣ်သ့ၣ်ညါကမျၢၢ်, တၢ်လၢနဟးအီၣ်ဝဲကပၢၤထံန့ၣ် နသိမ့ၢ်တသ့ဘၣ်န့ၣ်မး, နဖှီၣ်သံနယါဝဲနတၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ် အဝဲသ့ၣ်န့ၣ် ကပၢၢ်ဆၢဝဲဒၣ်တၢ်ဖဲန့ၣ်, ကမၤအီၣ်ဝဲဒၣ်ကစၢ်စံးဘှီယဲဖဲလဲၣ်, မ့ၢ်ပလဲၤဝဲဒၣ်, မ့ၢ်ပၢ်လဲၤဧါ, DKBA casino လဲၤသ့ဝဲဒၣ်န့ၣ်, တဲလၢကပာ်ယိၤအတၢ်မတၤဒုထီၣ်ထါ, က့ၤအီၣ်ဟုၣ်ဝဲဒၣ်ဟဲနီၤလိာ်သး, တ့ၢ်ဒီနံၤတ့ၢ်ဒီနၤ ပှၤတူၢ်ယ့ပှၤ sofa ပှၤ computer တ့ၢ်ဒီနံၤယဲ, အီၣ်ဟုၣ်ယၤတၢ်ဒံး ဝံၤန့ၣ် ကၠါဖၠးလၢအဒိၣ်ဒိၣ်တဒူၣ်န့ၣ် သ့ၣ်ညါဝဲဒၣ်လၢပှၤကဟဲယွ့တၢ်ဂ့ၤလၢကျိၣ်လၢစ့န့ၣ်, ပာ်ဝဲဒၣ်လၢဆိးပူၤန့ၣ် တဒိးသ့ၣ်ညါနီတဂၤဘၣ်. ဆှၢခူသူၣ်တၢ်လၢမုၢ်နၤခီန့ၣ်, တဲအီၤလၢလဲၣ်ဟၢထီဒါကၠါဖၠး, ထီဒါ, မၤအီၣ်ဆၣ်လၢလဲၣ်လီၤ. မၢမိၢ်နဲ့ထိုးရ, မၢမိၢ်ကလည်း ကျမတောင်မှ, သူကျမကို ခံမနေလို့ ကျမ Facebook account တွေ သူအကုန်လုံး block ထားတယ် သိလား။ စိတ်ခေါ်ရဲတာပေါ့။ Live ပေါ်ကနေ မျက်နှာချင်းဆိုင် စကားပြောတော့မှ သူပြောမရဲဘူး။ လူနဲ့တွေ့မယ်ဆိုရင်လေ လာပြီးတော့ လာစိတ်မခေါ်နဲ့ သိလား။ Comment တောင်မှ ခံမရဲဘူးဆိုရင် လူကတော့ သွားပြီပေါ့။ ငါတို့ကလည်း လူတစ်ယောက်က ဘယ်လောက် အရည်အချင်းရှိလဲဆိုတာ သွားမနေ သွား comment ကြည့်။ နင့်ကို ခံမနိုင်ဘူးကတည်းက သူက နင့်ကို အရှုံးပေးလို့ပဲရှင့်။ နားလည်လား။ ဟမ်။ ငါတို့ ကရင်ပြည်နယ်မှာလည်း ငါတို့ ဘာပဲလုပ်လုပ် ဘယ်သူမှ လာဝေဖန်ခွင့် မရှိဘူး။ လာခွင့် ဝေဖန်လည်း အကျိုးမရှိဘူး။ ဘာဖြစ်လို့လဲ သိလား။ ငါတို့ ဘာပဲလုပ်လုပ် ငါတို့ ပြည်သူ ထောက်ခံရင် တော်ပြီ။ ဘယ်သူမှ ထောက်ခံစရာ အကြောင်းမရှိဘူး။ မလိုဘူး။ အခုက ငါတို့ နိုင်ငံခွဲထွက်တာလေ ပြည်သူ 90 ရာခိုင်နှုန်း ထောက်ခံတယ်။ ဗမာကျွန်ဖြစ်တဲ့ ကရင်တွေကတော့ မထောက်ခံဘူး။ ဒါပေမဲ့ သူတို့ကိုလည်း ငါတို့ မလိုဘူး။ ဆောက်ကောက် ဂရုမစိုက်တာ။ နားလည်လား။ ကျွန်ဖြစ်ချင်တယ်ဆိုရင် ကျွန်နေတဲ့နေရာမှာပဲ သွားနေ။ လွတ်လပ်နေတဲ့နေရာမှာ လာမနေနဲ့။ ကရင်လူမျိုး ကရင်နယ်မြေ ကရင်နိုင်ငံ ထူထောင်တာ မကြိုက်ဘူးဆိုရင် အကုန်လုံး ထွက်သွား။ ရှင်းရှင်းပဲ။ မကြိုက်ဘူးဆိုရင် မတတ်နိုင်ဘူး။ ကျမတော့ ဒီထက်ပိုပြီးတော့ ပြတ်သားစရာ ပြတ်သားတယ် သိလား။ လာစိတ်မခေါ်နဲ့။ Comment တောင်မှ ခံမရဲဘူး။ Live ပေါ်ကနေ တစ်ယောက် မျက်နှာချင်း နှစ်ယောက် မျက်နှာချင်းဆိုင်တော့ စကားပြောမရဲကတည်းက ကျမကို အရှုံးပေးလိုက်တာပဲ။ မဆုကြည်တောင်မှ အောင်ဆန်းသမီးနော်။ မြန်မာနိုင်ငံ အေးချမ်းဖို့အတွက် သူဒီလောက်ထိ ကြိုးစားလာတာ မဖြစ်နိုင်တဲ့ကိစ္စ။ သူ့ရဲ့အဆင့်အတန်း၊ သူ့ရဲ့ပညာအရည်အချင်း၊ စကားအရည်အချင်းကတော့လေ၊ မြန်မာနိုင်ငံ မတိုးတက်ခင် ဒီမိုကရေစီမရတဲ့အပြင် မြန်မာနိုင်ငံ ပျက်စီးနေတယ် တွေ့လား။ တွေ့လား။ မြန်မာနိုင်ငံ ပျက်စီးနေတာလေ။ ငါတို့တိုင်းရင်းသားတွေ မဟုတ်ဘူး၊ ဗမာအချင်းချင်း ဖြစ်နေလို့။ အခုက ဗိုလ်နဂါးနဲ့ NUG က စစ်တပ်ကို တော်လှန်နေတယ်လေ။ သူတို့အချင်းချင်း ရန်ပြန်ဖြစ်တယ်လေ။ ဒီလိုမျိုးဆိုရင် ငါတို့ ဘာတွေနဲ့လဲ။ ယုံကြည်မှုနဲ့ ဘာတွေစောင့်နေရမှာလဲ။ ဘာယုံကြည်မှုနဲ့လဲ။ မရှိဘူး။ ခွဲထွက်ပြီ။ ဘာမှ သူတို့နဲ့ မဆိုင်တော့ဘူး။ ငါတို့နယ်မြေမှာ လာတယ်ဆိုရင် စစ်ဖြစ်မှာပဲ။ ပြန်တော်လှန်မှာပဲနော်။ အခုက ဘယ်သူမှမလိုဘူး။ ပြည်သူပဲလိုတယ်။ ပြည်သူထောက်ခံရင် ငါတို့ကရင်နယ်မြေ၊ ငါတို့ကရင်နိုင်ငံ ဘာပဲလုပ်လုပ်၊ ထူထောင်မှာလား၊ ခွဲထွက်မှာလား၊ အကုန်လုံးလုပ်လို့ရတယ်။ ဘယ်သူခွင့်ပြုချက်မှလည်း မလိုဘူး။ ရှင်းတယ်နော်။ ဘယ်သူက နင်တို့ကို ခွင့်ပြုနေလို့လဲ။ ဘယ်သူက နင်တို့ကို ဘာတွေပေးနေလို့လဲ။ ကိုယ့်နယ်မြေ ကိုယ့်နိုင်ငံကို ပြန်ထူထောင်တာ ဘယ်သူ့ဆီကနေ အခွင့်ယူရမှာလဲ။ ဘယ်သူ့ဆီက အခွင့်ယူရမှာလဲ။ ပြန်စဉ်းစား၊ ဦးနှောက်ရှိရင် ပြန်စဉ်းစား။ ငါတို့ကရင် စည်းလုံးအရင်လုပ်ဦးတဲ့။ ငါတို့ကရင်မှာလေ စည်းလုံးလည်း ဒီလိုပဲ၊ မစည်းလုံးလည်း ဒီလိုပဲ။ ဒါပေမဲ့ နင်တို့မယုံရင် လာတိုက်ကြည့်ပေါ့။ ငါတို့ကရင်က ဘယ်လောက်ညီညွတ်လဲ၊ စည်းလုံးလဲဆိုတာ ဒါမှ အဲ့ဒီအချိန်မှ အဖြေပေါ်မှာ။ လာကြည့်လိုက်နော်။ စစ်ကောင်စီ ကျဆုံးမှာလား၊ ဘယ်သူကနိုင်မလဲ။ ငါတို့ စောက်ကုတ်မကြည့်မဆိုင်။ ဟုတ်တယ်၊ ကရင်သမိုင်း။ ကျမပြောတယ်လေ၊ ဒီကောင်မတစ်ယောက်လေ၊ ဗိုလ်ချုပ်နန်းမြနာမည်တောင်မှ သူမသိဘူး။ စောဘဦးနဲ့ ဟို သူလွဲပြီးတော့ ပြောတယ်။ အဲ့ဒီကတည်းက သူတို့တွေက ဘယ်လောက်ထိ အဆင့်ရှိလဲ၊ ဘယ်လောက်ထိ သမိုင်းတွေသိလဲဆိုတာ ပေါ်ပြီးသား။ မီသွေးဆိုတာ မီသွေးပဲ။ အမေဘယ်တော့မှ အမွေး ဘယ်တော့မှ ဖြစ်လာမှာမဟုတ်ဘူးနော်။ ငါတို့ကရင်နိုင်ငံ ခွဲထွက်တာ ဘယ်သူ့ဆီကနေမှ အခွင့်ယူစရာမလိုဘူး။ ကရင်နယ်မြေ၊ ကရင်ရှိတဲ့နေရာ မနေချင်ဘူးဆိုရင် ထွက်သွား။ ကရင်က ဗမာနိုင်ငံမှာ၊ ဗမာနိုင်ငံ ဟို သူများနယ်မြေမှာ သွားပြီးတော့ လုနေတာမဟုတ်ဘူး။ သူ့နယ်မြေနဲ့သူပဲနော်။ ဘယ်သူ့ကို စောင့်ကြည့်ရမှာလဲ။ နင်တို့က တော်လှန်ရေးဗန်းပြပြီးတော့ ပြည်သူကို လေးစားညာစား တကမ္ဘာလုံးသိတယ်။ အခုချိန်ထိ 5 နှစ်အတွင်းမှာလေ ဘာမှတိုးတက်မှုမရှိတဲ့အပြင် သူတို့အချင်းချင်း ပြန်တိုက်ကြတဲ့ကတည်းက သူတို့ဆီမှာ ငါတို့ ဘာတွေမျှော်လင့်ချက်နဲ့ စောင့်နေရမှာလဲ။ ဘယ်နှစ်လဲ။ 5 နှစ်လား။ 3 နှစ်ပြောထားတယ်။ 5 နှစ်ကျော်ပြီ၊ ဘာမှတိုးတက်မှုမရှိဘူးနော်။ 5 နှစ်ကျော်ပြီ၊ ဘာမှတိုးတက်မှုမရှိဘူး။ ဘယ် နောက် 5 နှစ် စောင့်နေရမှာလား။ ငါတို့ ပြည်တော်၊ စစ်မှန်တဲ့ပြည်ထောင်စုရဖို့အတွက် ဟေး။ အရင်ကဆိုရင် ငါတို့ကရင်တွေက မလည်ဘူးဟေ့။ အခုက ငါတို့ကရင်တွေကလေ ဘယ်သူ့ချေးမှ မစားတော့ဘူး သိလား။ အခုန့ၣ် ပခွဲထွက်သွားတယ်။ နင်တို့ကရင်နိုင်ငံ ဘယ်မှာလဲ။ အေး လာမမေးနဲ့။ စုံစမ်း။ မသိဘူးဆိုရင် စုံစမ်း။ ဖြေပေးစရာ အချိန်မရှိဘူးနော်။ ပယီၤန့ၣ် နဘၣ်တဲအီၤ ပြတ်ပြတ်သားသားယဲန့ၣ်လီၤ။ နကွၢ်စၢ်ခဲခဲအံၤမး ထီဘိလၢ တော်လှန်ရေးသမား ရန်ဖြစ် ဘာဖြစ်လို့လဲ။ ငွေတွေကို လွဲသုံးစားလုပ်တယ်။ ပြီးတော့ သူတို့ တော်လှန် မင်းအောင်လှိုင်ကို တော်လှန်နေတဲ့လူအချင်းချင်း ပြန်တိုက်ကြတယ်။ ဗမာအချင်းချင်းပဲ ပြန်တိုက်ကြတယ်။ စည်းလုံးလည်း မစည်းလုံးဘူး။ ဒီးတော်လှန်ရေးမျိုးဟာ နင်ထောက်ပံ့မယ်ဆိုရင် နင်မွဲပြီပေါ့နော်။ အဃိန့ၣ် ပှၤကညီသုဘၣ်မၤပှၤကညီတၢ်မၤ, ပယီၤဖဲကတဲပှၤ ပတဘၣ်လိၣ်လဲၤတဲဘၣ်, အဘၣ်လဲၣ်, ပယီၤဝဲဒၣ်န့ၣ် အဝဲကသ့ၣ်ညါပယီၤသမိုင်းလီၤအဃိန့ၣ် အတဲပှၤသ့, လၢပှၤကညီဖိလၢအသ့ၣ်ညါသမိုင်း မၤဘျီၣ်အမဲာ် မၤဘျီၣ်အနၢ်တဒူၣ်န့ၣ်န့ၣ် ပကဘၣ်တဲလီၤ. ကဲသိးဒီးလၢ ပှၤသုးဖိန့ၣ် သုတကဲထီၣ်ဆၣ်ဖိကီၢ်ဖိသံကလီကလီတဂ့ၤ, ကမျၢၢ်ထံဖိကီၢ်ဖိသုတကဲထီၣ်တၢ်ကလီကလီသံကလီကလီတဂ့ၤ. ဘျီဒ်န့ၣ် ပယီၤတနီၤန့ၣ်မၤတဲဒၣ် နင်တို့ကရင် နင်တို့ကရင်နယ်မြေမှာ နင်တို့ကရင်နိုင်ငံမှာ မထူထောင်နဲ့တော့ ကျားဖြန့်နိုင်ငံဖြစ်သွားပြီ။ ဘာပဲဖြစ်ဖြစ် နင်တို့နဲ့မဆိုင်ဘူးနော် နင်တို့နဲ့မဆိုင်ဘူး။ လာဝေဖန်မနေနဲ့။ နင်တို့ရဲ့ဗမာအချင်းချင်း စည်းလုံးညီညွတ်အောင် နင်တို့ရဲ့ဗမာအချင်းချင်း ဆက်ပြီးတော့ အာဏာတွေမလုကြအောင် နင်တို့ရဲ့ဗမာဂုဏ်တွေကို ပြန်ပြီးတော့လု ပြန်ပြီးတော့လုပ်နော်။ ငါတို့နဲ့လာပြီးတော့ ပတ်သက်မနေနဲ့။ အချိန်ပဲကုန်မယ်နော်။ ဗမာအချင်းချင်းတောင်မှ မတည့်ကြဘဲနဲ့ ငါတို့ကရင်တွေက ဒီလိုမျိုး ဒီလိုမျိုး လာဝေဖန်ရဲကတည်းက ရှက်စရာ ရှက်တတ်ရင်လဲသေတာ ကြာပြီသိလား။ ငါတို့ကရင်ပြည်နယ်မှာ ပြောမယ်နော်။ အခုက ငါတို့က သမ္မတဖြစ်ပြီ။ KNU ထောက်ခံစရာမလိုဘူး။ ဘယ်သူမှ ထောက်ခံစရာမလိုဘူး။ ဘယ်သူက ထောက်ခံရမလဲ သိလား။ ပြည်သူပဲ။ ပြည်သူရှိတယ်လေ ငါတို့ power ရှိတယ်။ ဒါပဲနော်။ အော် ဒီ KNU တောနည်းက မထောက်ခံဘဲနဲ့ သူဘယ်လိုလုပ်မလဲ။ မပူနဲ့။ ဘာလို့လဲ။ ပြည်သူအားပဲ။ ပြည်သူထောက်ခံမှုပဲ။ ပြည်သူအမြင်ပဲနော်။ 90 ရာခိုင်နှုန်းနဲ့ 10 ရာခိုင်နှုန်းကတော့ 90 ရာခိုင်နှုန်း နိုင်မှာပေါ့။ မသိရင်စုံစမ်း မသိရင်လေ့လာနော်။ အသိအညာမရှိ။ ဃုသ့ၣ်ညါတၢ်နၢ်ဟူဧါ, ပတမ့ၢ်လၢလဲၤသု ဆ့ၣ်နီၤတဲအီၣ်တၢ်ပၢၢ်ဆၢ, မၤအီၣ် NGO က့, မၢပှၤသုးဖိသံအသိးဆၣ်ဖိကီၢ်ဖိလၢတၢ်မဲာ်ညါ, မၢကမျၢၢ်စံၣ်လဲလိာ်, တၢ်ပၢၢ်ဆၢတမ့ၢ်မၤတၢ်လၢပၢၢ်ဆၢလၢကမျၢၢ်အဂီၢ်ဘၣ်. နကမျၢၢ်ဘၣ်လဲၤထီၣ်လဲၤထီကိးဧါ. ထံကီၢ်တဘ့ၣ် တၢ်ကူၣ်ဘၣ်ကူၣ်သ့တကလဲၤထီၣ်လဲၤထီ, ထံကီၢ်တဘ့ၣ် တၢ်ဆါဟံၣ်လၢလဲၤထီၣ်လဲၤထီတအိၣ်, ထံကီၢ်တဘ့ၣ်တၢ်တအိၣ်နီတမံၤမံၤ. နတဲလၢနကခးတၢ် ခးမတၤလဲၣ် ခးတၢ်နီတမံၤမံၤဘၣ်. အသုးခိၣ်ထူၣ်နံၤအိၣ်ကန့ၣ်အမါဖိသၣ်, တ့ထီၣ်န့ၣ်အမါဖိသၣ်ဟံၣ်, တ့ထီၣ်န့ၣ်အမါမတၤဒ်ဟံၣ် မတၤဒ်ဟံၣ်, ဟးဃ့တၢ်ဆီၣ်ထွဲမၤစၢၤလၢတဲဝဲဒၣ်, မ့ၢ်ခးတၢ်အီၤဒ်န့ၣ် ခးတၢ်တဘျီ ခးတၢ်တနွံ, ကျိချံလၢာ် ဘၣ်အိၣ်ခိးကဒါသၢနွံ, ခးတၢ်သၢနွံ, ဘၣ်အိၣ်ခိးကဒါယဲၢ်လါ, မါခးသ့, ကျိချံတအိၣ်, တၢ်မၤ ပာ်တၢ်တအိၣ်နီတမံၤမံၤ. နဘၣ်မၢလၢဟးဃ့တၢ်ခိတၢ်သွဲန့ၣ်, ခဲကဲအံၤပှၤထီၣ်ပှၢ်နာ်က့ဘၣ်လဲၤဟံးလဲၤမး, နလဲၤမးမ့ၢ်အိၣ်မးနထီၣ်ပှၢ်န့ၣ်, ယံာ်ယံာ်လၢနကဘၣ်လဲၤမံလၢ အိၣ်ကထးဝံၤမး နထီၣ်ပှၢ်န့ၣ်တကါ အဃိန့ၣ်တဟါညါအံၤန့ၣ် ပအဲၣ်ဒိးဟဲစ့ပၠးဒၣ် ကမျၢၢ်ထံဖိကီၢ်ဖိသ့ၣ်တဖၣ်န့ၣ်န့ၣ်, သုလီၢ်ကီၢ်သုထံသုကီၢ်အဃိ သုဖီၣ်ထီၣ်ကျိအဃိန့ၣ် သုကဘၣ်သ့ၣ်ညါ, သုလီၢ်ကီၢ်သုထံသုကီၢ်အဃိန့ၣ် သုဆီၣ်ထွဲမၤစၢၤသုးမုၢ်သံၣ်ဘိန့ၣ် သုကဘၣ်သ့ၣ်ညါ, သုဆီၣ်ထွဲမၤစၢၤတၢ်မ့တမ့ၢ်လၢထံသဘျ့ကီၢ်သဘျ့ တၢ်သူၣ်ထီၣ်ထံသူၣ်ထီၣ်ကီၢ်ဘၣ်န့ၣ် အဘျုးအဖှိၣ်တအိၣ်နီတမံၤမံၤဘၣ်. အဝဲန့ၣ် စကဲမူဟဲရှင်းပြသု, မုၢ်လၢ်တၢ်လၢပယီၤအ့ၣ်လိာ်သးကဒဲကဒဲတဂ့ၤ. ပယီၤကဒဲကဒဲမးန့ၣ် အိၣ်သၢဖုလွံၢ်ဖုယဲၢ်ဖုမးတကဲလီၤသးဘၣ်. မဟါမ့ၢ်ဖုပီတဒူၣ်န့ၣ်မးခးလီၤကဒါသး, သုကလဲၤမုၢ်လၢ်တၢ်လၢပှၤဒူၣ်န့ၣ်အိၣ်လၢကျဲမနုၤဒ်တဘိလဲၣ်ဟါ. သုမ့ၢ်ဆံးမဆါတဲ့လူဆိုရင်လေ, အသိအညာရှိတဲ့လူဆိုရင်လေ, ဦးနှောက်ရှိတယ် စဉ်းစားတတ်တယ်နော်, လေ့လာ ခဲခဲအံၤန့ၣ် သူတို့ဘယ်လိုလုပ်သိလား, campaign မး campaign, campaign မး campaign, သတောင်းစား campaign, ဘာမှ တော်လှန်ရေးအတွက် တိုးတက်မှုမရှိဘူး, လုပ်စားတဲ့လူ campaign သက်သက်. အဃိန့ၣ် နၤလၢဂ့ၤကိးဂၤဒဲး ယွၤဆိၣ်ဂ့ၤသုကိးဂၤဒဲး ပတဲန့ၣ်ကနၣ်မဲာ်ထံ, တမ့ၢ်ပတဲဆါသုးမုၢ်သံၣ်ဘိဘၣ်. သုးမုၢ်သံၣ်ဘိပအဲၣ်ဘၣ်အဃိန့ၣ် ပအိးထီၣ်န့ၢ်အမဲာ်သၣ်ချံ. မ့ၢ်တနာ်စကဲမူဂၤန့ၣ် သုသံကလီကလီလီၤ. မ့ၢ်ဝံၤလီၤန့ၣ် သုသံလၢတၢ်မဲာ်ညါ သုဖိသုမါကအိၣ်တ့ၢ်မုၣ်ကမဲဖိဃဲ, ဖဲန့ၣ်အယဲၢ်ပူၤန့ၣ် အကွၢ်သုမါမ့ၢ်ဝံၤ ကလဲၤဟံးဒီးလၢသုတၢ်ဒံး. နၢ်ဟူဧါ. အဃိန့ၣ်ကနၣ်တၢ်မဲာ်ထံ, နၤလၢဂ့ၤကိးဂၤဒဲး.